ပကဘါထုကဖၣ်သကိးလၢတၢ်သးတဖျၢၣ်ဃီ လၢပၢ်အဂီၢ် ပၢ်အစုထွဲဃုာ်ဒီးပကစၢ်ယ့ၣ်ၡူးခရံာ်န့ၣ်တက့ၢ်. ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်ဒ်ယွၤအိၣ်လၢခရံာ်အပူၤပျၢ်သုတၢ်အသိးန့ၣ်တက့ၢ်. ဘါထုကဖၣ် လၢအဝဲပှဲၤဝဲဒီးတၢ်အဲၣ်တၢ်ဘျုးတၢ်ဆိၣ်ဂ့ၤခဲလၢာ် အကစၢ်ပပၢ်စီဆှံယွၤဧၢ, ပစံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိယွၤအဘျုးအဖှိၣ်ဖးဒိၣ်ဖးဒိၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်ယသးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ကစၢ်ယွၤအဲၣ်ပှၤလၢတၢ်အဲၣ်အထူအယိာ် မိၢ်ပှၤလၢတၢ်ဘျုးတၢ်ဖှိၣ်, ကစၢ်သးဘိယွၤဆှၢခီဖျိပှၤ လၢ 2023 နံၣ်, ပလဲၤခီဖျိအီၤပှဲၤဒီး တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုအသိး, ပမ့ၢ်လဲၤခီဖျိကွၢ်ဆၢၣ်မဲာ်ဘၣ် တၢ်သုးလီၢ်သုးကျဲ တၢ်ဃ့ၢ်မှံဟးဖျိး, ဘၣ်ဃ့ၢ်ဘၣ်သုးလီၢ်သုးကျဲ ခီဖျိလၢတၢ်ဒုးတၢ်ယၤ, ဘၣ်ဃ့ၢ်လၢကျိချံမျိာ်သၣ်အကျါ ဘၣ်ဆၣ်သနာ်က့ဒီး ကစၢ်သးဘိယွၤအတၢ်အဲၣ်, ကစၢ်သးဘိယွၤအတၢ်ဆိၣ်ဂ့ၤ, ကစၢ်သးဘိယွၤအတၢ်ကတဲာ်ကတီၤလၢပဂီၢ်န့ၣ်ဒီး မ့ၢ်တၢ်လၢအဂ့ၤဝဲဒိၣ်မးန့ၣ်လီၤ. ပတစံးဘျုးစံးထီၣ်ပတြၢၤကစၢ်ယွၤအဘျုးအဖှိၣ်ဒီးအပအိၣ်တသ့ဘၣ်. ယွၤပကစၢ်ဧၢ, ပသ့ၣ်ညါဆၢဂ့ၤလၢနတၢ်အဲၣ် နတၢ်ဆိၣ်ဂ့ၤ နတၢ်ကတဲာ်ကတီၤသ့ၣ်တဖၣ်န့ၣ်ဒီး မ့ၢ်တၢ်လၢအဒိၣ်ဝဲယိာ်ဝဲလၢပဂီၢ်ဒိၣ်မးန့ၣ်လီၤ. အဂ့ၢ်ဒ်အံၤ, ခီဖျိလၢယွၤအတၢ်ဆှၢပှၤ, ယွၤအတၢ်ဆိၣ်ဂ့ၤက့ၤပှၤ, ယွၤကဟုကယာ်ပှၤ ဒီးလုၢ်အီၣ်လုၢ်အီပှၤ လၢနံၣ်အိၣ်လါအိၣ်သ့ၣ်တဖၣ်အပူၤ, ဒီးပလဲၤခီဖျိပှဲၤဒီး တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု, ဒီးပသ့ၣ်ညါဆၢဂ့ၤလၢ ဟီၣ်ခိၣ် တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်ဒုးတၢ်ယၤ ဒီးဒ်န့ၣ်အသိးဟံၣ်ဃီ တၢ်အိၣ်တၢ်ဆိးလီၢ်သ့ၣ်တဖၣ် ဘၣ်တၢ်ဒွဲၣ်အူထီၣ်ကွံာ်အီၤ, သးသမူသ့ၣ်တဖၣ်ဘၣ်ယူၤထီၣ်ကွံာ်ဝဲဒၣ်အါဖျၢၣ်, ဒီးဒ်န့ၣ်အသိးဒူသဝီ တၢ်အိၣ်တၢ်ဆိးလီၢ် ကီၢ်တနီၤနီၤ ဘၣ်ကွၢ်ဆၢၣ်မဲာ် ဒီးတၢ်သုးလီၢ်သုးကျဲဘၣ်ဆၣ်သနာ်က့ဒီး ပသ့ၣ်ညါဆၢဂ့ၤလၢ ကစၢ်သးဘိယွၤအတၢ်ကတဲာ်ကတီၤ ကစၢ်သးဘိယွၤအတၢ်ဆိၣ်ဂ့ၤ လၢပဝဲဖိမုၣ်ဖိခွါတဖၣ် လၢပကသ့မ့ၢ်ပှၤသ့ၣ်တဖၣ်လၢထံၣ်လီၤက့ၤပတၢ်ဂံၢ်စၢ်ဘါစၢ်, ဒီးပီၢ်ယၢ်လီၤက့ၤပသး, ဒီးအိၣ်မူက့ၤတၢ်အိၣ်မူအသီ, ဒီးတဘျီဃီပျဲကစၢ်ယွၤအကလုၢ်ကထါမူလၢပပူၤသတးဒီး မုၢ်ဟါဒီးဆၢကတီၢ်ဒီးနၣ်ရံၣ်ခဲအံၤ ပသ့ၣ်ညါဆၢဂ့ၤလၢကစၢ်သးဘိယွၤအကလုၢ်ကထါ လၢဒုးဆူၣ်ထီၣ်က့ၤပသးအဂံၢ်ဘါ, လၢသိၣ်လိနဲၣ်လိပှၤ, ဒီးဒုးသ့ၣ်နီၣ်ထီၣ်က့ၤပှၤအံၤန့ၣ်ဒီး ကမူဝဲဒၣ်လၢပပူၤ, လၢပကခီဃီၤကဒီးဆူနံၣ်သီလါသီအပူၤန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢမၤသီထီၣ်က့ၤပတၢ်အိၣ်မူ ခီဖျိလၢတၢ်ပီၢ်ယၢ်လီၤက့ၤသး, ပျဲယွၤအကလုၢ်ကထါမူလၢပပူၤ, ဒီးပကမ့ၢ်ပှၤသ့ၣ်တဖၣ်လၢ အိၣ်ဂၢၢ်ဆိးကျၢၤလၢပတၢ်စူၢ်တၢ်နာ်အပူၤ, ဒီးတဘျီဃီပကမ့ၢ်ပှၤသ့ၣ်တဖၣ်လၢ သ့ၣ်ညါလၢယွၤမ့ၢ်ပကစၢ်, ဒီးယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဘၣ်ပှၤသ့ၣ်တဖၣ်န့ၣ်ဒီး ပသုတသးပ့ၤနီၣ်အီၤတဂ့ၤ. ပကသ့စံးဘျုးစံးထီၣ်ပတြၢၤကစၢ်သးဘိယွၤ, ဒီးလဲၤခီဖျိကဒီးနံၣ်သီလါသီလၢယွၤအဂံၢ်ဘါ, ဒီးဒိးပၢဒိးအးလီၤပသးလၢကစၢ်အစုပူၤလၢာ်လၢာ်ဆ့ဆ့, ဒီးအိၣ်ဒီးတၢ်နာ်ယွၤလၢလၢပှဲၤပှဲၤန့ၣ်တက့ၢ်. ဒ်ပမ့ၢ်ပှၤသ့ၣ်တဖၣ်လၢ အၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤတ့ၢ်လံကစၢ်သးဘိယွၤအသိးန့ၣ်ဒီး ပသုတသးဒ့ဒီအဂီၢ်န့ၣ်ဒီး မၤအါထီၣ်က့ၤပသးအပါရမံၤတၢ်စူၢ်တၢ်နာ်, မၤပှဲၤက့ၤပသးဒီးသူၣ်စီသးဆှံ သူၣ်ကဆှဲသးကဆှီ, ဒ်သိးပကကြၢးဒီးနတၢ်ဆိၣ်ဂ့ၤန့ၣ်တက့ၢ်. စံးဘျုးက့ၤကစၢ်သးဘိယွၤအဘျုးအဖှိၣ်ဒိၣ်မးလီၤ. ပနာ်လၢမုၢ်နၤဆၢကတီၢ်ဒီးနၣ်ရံၣ်ခဲအံၤ ကယဲၢ်မ့ၢ်ယွၤအဖိမုၣ်ဖိခွါ, ယွၤအပှၤဂီၢ်မုၢ် လၢပာ်ဖှိၣ်ထီၣ်သကိးသး လၢကီၢ်ချၢကီၢ်ပူၤလၢတၢ်လီၢ်အါပူၤအါတီၤ လၢအနၢ်ဟူဘၣ်ယွၤအကလုၢ်ကထါလၢမုၢ်ဟါဒီးဆၢကတီၢ်ဒီးနၣ်ရံၣ်ခဲအံၤန့ၣ်ဒီး ကမၤန့ၢ်သးအတၢ်ဂံၢ်တၢ်ဘါ, ကဆူၣ်ထီၣ်ယိာ်ထီၣ်လၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤ, တၢ်ပျဲယွၤအကလုၢ်ကထါမူလၢပပူၤ, လၢကစၢ်သးဘိယွၤကစိာ်ဆှၢခီဖျိကဒီးပတၢ်အိၣ်မူ လၢနံၣ်သီလါသီအပူၤန့ၣ်တက့ၢ်. ပသးသမူအတၢ်လဲၤ လၢနံၣ်သီလါသီလၢပကခါထီၣ်ပခီၣ်ဒီးပကလဲၤကဒီးတၢ်န့ၣ်ဒီး ပတလဲၤတၢ်လၢပဂံၢ်ပဘါဘၣ်. ပလဲၤတၢ်လၢပဂံၢ်ပဘါစ့ၢ်ကီးတသ့ဘၣ်. တၢ်အိၣ်ဝးတရံးပှၤ တၢ်အလွဲၢ်သ့ၣ်တဖၣ်အိၣ်ဝဲဒၣ်အါမးလၢ ကကွဲန့ၢ်လွဲန့ၢ်ပတၢ်အိၣ်မူမ့ၢ်ဂ့ၤ, ကမၤကဒံကဒါပတၢ်စူၢ်တၢ်နာ်မ့ၢ်ဂ့ၤ, အိၣ်ဝဲဒၣ်အကလုာ်ကလုာ်န့ၣ်လီၤ. အဃိန့ၣ်န့ၣ်ဒီး ဒ်သိးပကသူၣ်လီၤဆီလီၤပတၢ်စူၢ်တၢ်နာ်အဂံၢ်ယီၤယီၤ, ဒ်သိးပကမ့ၢ်ပှၤသ့ၣ်တဖၣ်လၢပာ်တ့ၢ်ကွံာ်တၢ်အိၣ်မူလီၢ်လံၤသကဲးပဝးလၢအတဃံလၤဝဲ, အတဃံတလၤသ့ၣ်တဖၣ်လၢနံၣ်လီၢ်လံၤပူၤ, ဒီးအိၣ်မူတၢ်အိၣ်မူအသီ, လၢပကမ့ၢ်ပှၤသ့ၣ်တဖၣ်လၢသီထီၣ် ခီဖျိလၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤ, တၢ်ဟံးဃာ်က့ၤတၢ်စီတၢ်ဆှံ နီၢ်နီၢ်ကသ့အီၤန့ၣ်ဒီး ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိစီဆှံယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ်ယွၤအပှၤဂီၢ်မုၢ်ကိးဂၤဒဲးတက့ၢ်. ဒ်ပမ့ၢ်ပှၤလၢအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်သးဘိယွၤအသိးန့ၣ်ဒီး, ယွၤမ့ၢ်ပကစၢ် အဝဲ အဃိဒီး ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်ယွၤလၢလၢပှဲၤပှဲၤအဂီၢ်န့ၣ်ဒီး, ကစၢ်ယွၤကဒုးဆူၣ်ထီၣ်က့ၤပနီၢ်ခိဂံၢ်ဘါသးဂံၢ်ဘါ, လၢပကမ့ၢ်ဖိတဖၣ်လၢ လဲၤခီဖျိကဒီးနံၣ်သီလါသီ လၢယွၤအဂံၢ်ဘါဒီးအးလီၤပသးလၢာ်လၢာ်ဆ့ဆ့ဒီးနာ်ကစၢ်ယွၤလၢလၢပှဲၤပှဲၤန့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်ညါစ့ၢ်ကီးလၢပအိၣ်ဒီးပတၢ်အိၣ်ဖှိၣ်တဖုအံၤ, လၢတၢ်မၤသကိးတၢ်န့ၣ်ဒီး စးလၢပသရၣ်ဒိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ, ဒ်န့ၣ်အသိးတၢ်အိၣ်ဖှိၣ်သရၣ်စၢၤဒီးဟံၣ်ဖိဃီဖိဒူၣ်ဖိထၢဖိ, ဒီးဒ်န့ၣ်အသိးပိာ်မုၣ်ကရၢခိၣ်နၢ်သ့ၣ်တဖၣ်လၢအဝဲၤကျိၤဒၣ်ဝဲ, ဒီးသးစၢ်ဝဲၤကျိၤခိၣ်နၢ်သ့ၣ်တဖၣ်, ဒီးဒ်န့ၣ်အသိးခတၢ်ဝဲၤကျိၤခိၣ်နၢ်သ့ၣ်တဖၣ်, ဒီးဒ်န့ၣ်အသိးပအိၣ်စ့ၢ်ကီးဒီး တီၤဘျီဝဲၤကျိၤသ့ၣ်တဖၣ်လီၤ. ဒီးဒ်န့ၣ်အသိးပအိၣ်စ့ၢ်ကီးဒီးတၢ်ထုကဖၣ်ဝဲၤကျိၤ တကျိၤဘၣ်တကျိၤ လၢမူဒီးလဲၤဒံးတၢ်အဃိဒီး နံၣ်သီလါသီစ့ၢ်ကီးန့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ဝဲၤကျိၤကိးကျိၤဒဲးလၢတၢ်မၤသကိးတၢ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢပကမူထီၣ်ဂဲၤထီၣ်ဒိၣ်ထီၣ်ထီထီၣ် ခီဖျိလၢယွၤအတၢ်ဆိၣ်ဂ့ၤ ယွၤအဘျုးအဖှိၣ်ကသ့န့ၣ် မၤစၢၤဆိၣ်ဂ့ၤက့ၤ ပဝဲၤကျိၤခိၣ်နၢ်ကိးကျိၤဒဲး ခိၣ်နၢ်လၢဟ့ၣ်လီၤတ့ၢ်လံအသးသ့ၣ်တဖၣ် ကပာ်စီဆှံအသးနီၢ်နီၢ် ဒီးမၤတ့ၢ်လံကစၢ်ယွၤအတၢ်ဖံးတၢ်မၤအသိးန့ၣ်ဒီး လၢနံၣ်သီလါသီအပူၤ ကလဲၤခီဖျိဒီးခါထီၣ်ကဒီးအခီၣ် လၢတၢ်သးခုကစီၣ်အတၢ်ဖံးတၢ်မၤ လၢတၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်လီၤ. ပှၤလၢအဒုးဒိၣ်ထီၣ်ထီထီၣ်တၢ် ပှၤလၢအဒုးမူထီၣ်ဂဲၤထီၣ်တၢ်န့ၣ် မ့ၢ်ဒၣ်ပကစၢ်သးဘိယွၤအဃိဒီး ပနာ်သပှၢ်ကတၢၢ်စ့ၢ်ကီးလၢပအးလီၤက့ၤ ပခိၣ်ပနၢ်သ့ၣ်တဖၣ် ပဝဲၤကျိၤခိၣ်နၢ်ကိးကျိၤဒဲး လၢကစၢ်သးဘိယွၤအစုပူၤန့ၣ်လီၤ. ဒ်န့ၣ်အသိးပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢ ဆိၣ်ဂ့ၤဝဲဒၣ်ပအိၣ်စ့ၢ်ကီးဒီးပခွ့ၡၢၣ် ခိၣ်နၢ်သ့ၣ်တဖၣ်လၢတၢ်မၤသကိးတၢ်သးခုကစီၣ်တၢ်ဖံးတၢ်မၤ တၢ်ဘၣ်ထွဲဒီးဝဲၤကျိၤတကျိၤဘၣ်တကျိၤ ခွ့ၡၢၣ်ခိၣ်နၢ်ကိးဂၤဒဲး လၢတၢ်မၤသကိးတၢ် ကစၢ်သးဘိယွၤကဒုးကူၣ်ဘၣ်ဖးသ့စ့ၢ်ကီးအဝဲသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤအီၤ ဟ့ၣ်ဂံၢ်ဘါအီၤ ခိၣ်နၢ်တဂၤဘၣ်တဂၤကသ့အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်သ့ပျၢ်လိာ်တၢ်ကမၣ် မူသကိးလဲၤသကိးတၢ် လၢခရံာ်ဘီမုၢ်တၢ်သးခုကစီၣ်ကဝးက့ၤဟီၣ်ခိၣ်န့ၣ်န့ၣ်ဒီး ကစၢ်သးဘိယွၤကဒုးကူၣ်ဘၣ်ဖးသ့စ့ၢ်ကီး အဝဲသ့ၣ်တဖၣ်အိၣ်ဒီးတၢ်ထံၣ် အိၣ်ဒီးတၢ်ကွၢ်စိ အိၣ်ဒီးတၢ်တိာ်တမံၤဘၣ်တမံၤ ကမ့ၢ်ဒၣ်ဝဲ သးမုၢ်စီဆှံအစိကမီၤမၤတၢ်လၢအဝဲသ့ၣ်တဖၣ်အပူၤ ဒီးတဘျီဃီန့ၣ်န့ၣ်ဒီး လၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိဒီး ခိၣ်နၢ်အတၢ်တိာ်တၢ်မုၢ်လၢ်တဖၣ်န့ၣ်န့ၣ်ဒီး ကစၢ်ကဒုးကဲထီၣ်လိၣ်ထီၣ် ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပကီၢ်အဘ့ၣ် 20 လၢတၢ်မၤသကိးတၢ်လီၤ. ကီၢ်ခိၣ်ကီၢ်နၢ်ကီၢ်ကိးဘ့ၣ်ဒဲး ဒ်န့ၣ်အသိးကီၢ်ဖိကီၢ်လံၤသ့ၣ်တဖၣ် ဒီးပှၤလၢစိာ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် လၢကီၢ်တဘ့ၣ်ဘၣ်တဘ့ၣ် ခိၣ်နၢ်လၢမၤတၢ်သးခုကစီၣ်တၢ်ဖံးတၢ်မၤကိးဂၤဒဲး ကပာ်စီဆှံသးနီၢ်နီၢ် လၢတၢ်လဲၤခီဖျိကွၢ်ဆၢၣ်မဲာ်ကီၢ်တနီၤနီၤဒ်န့ၣ်ဒီး ပသ့ၣ်ညါစ့ၢ်ကီးလၢ ထံဖိကီၢ်ဖိသ့ၣ်တဖၣ်လီၤမုၢ်ပြံပြါ ဆူမုၢ်ထီၣ်တနီၤဆူမုၢ်တနီၤ ဒီးဘၣ်အိၣ်ယံၤလိာ်သကိးသး ဒီးတၢ်အိၣ်ဖှိၣ်တဖုဘၣ်တဖု ပသ့ၣ်ညါလၢတၢ်အိၣ်ဖှိၣ်သရၣ်အိၣ်တကျိၤ တၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် အိၣ်လီၤမုၢ်ပြံပြါလၢတၢ်လီၢ်အါပူၤအါတီၤကစီဒီန့ၣ်လီၤ. အဃိဒီးပဃ့ကညးသပှၢ်ပှၢ်လၢကစၢ်ကဆိၣ်ဂ့ၤဆိၣ်ဝါဒီးကတဲာ်ကတီၤက့ၤ လၢပကီၢ်ခိၣ်ကီၢ်နၢ်သ့ၣ်တဖၣ် ကအိၣ်အီၤဒီးတၢ်အဲၣ်တၢ်ကွံ ကအိၣ်ဒီးတၢ်နၢ်ပၢၢ်လိာ်သကိးသး ဒီးတဘျီဃီတၢ်လဲၤလၢညါလိာ်သးတဂၤဘၣ်တဂၤ တၢ်သံကွၢ်ကပာ်လီၤတၢ်ဂံၢ်စၢ်ဘါစၢ် တၢ်ဂံၢ်စၢ်ဘါစၢ်မ့ၢ်အိၣ်ဒီးကပီၢ်ယၢ်လီၤက့ၤသးနီၢ်နီၢ် ဒီးကပျဲကစၢ်ယွၤအကလုၢ်ကထါမူလၢအပူၤ ဒီးတဘျီဃီန့ၣ်လၢကစၢ်အဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ဒ်တၢ်လဲၤထီၣ်လဲၤထီဒီးတၢ်ဒိၣ်ထီၣ်ထီထီၣ်အိၣ်ဝဲဒၣ်အသိးန့ၣ်ဒီး တၢ်လီၤပှီၢ် ဒီးဒ်န့ၣ်အသိးတၢ်ဟးဂူာ်ဟးဂီၤ တၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်န့ၣ် ကစၢ်သးဘိယွၤဧၢ, နမ့ၢ်ကစၢ်လၢအသ့တၢ်လၢာ်ထံၣ်တၢ်တူၢ်ကွၢ်တၢ်ဖျါကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါသ့အသိးန့ၣ်ဒီး ပအးလီၤက့ၤပကီၢ်ခိၣ်ကီၢ်နၢ် ကီၢ်ဖိကီၢ်လံၤလၢကီၢ်အဘ့ၣ် 20 လၢကစၢ်အစုပူၤ, ဒီးကစၢ်ကသုးကျဲၤကတဲာ်ကတီၤက့ၤတၢ်အဂ့ၤကတၢၢ် လၢခိၣ်နၢ်ပှၤမၤတၢ်သးခုကစီၣ်တၢ်ဖံးတၢ်မၤကိးဂၤဒဲးအဂီၢ်န့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး တၢ်မၢလီၤသ့ၣ်တဖၣ်လီၤ. ပသ့ၣ်ညါစ့ၢ်ကီးလၢပအိၣ်စ့ၢ်ကီးဒီးမိၢ်လုၢ်ပၢ်လၢ် ပပှၤကလုာ်ပပှၤကညီလၢတတူၢ်လိာ်ဒီးစူၢ်က့ၤနာ်က့ၤခရံာ်သ့ၣ်တဖၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိဒီးဆိၣ်ဂ့ၤက့ၤ ပခိၣ်ပနၢ်သရၣ်သမါ သရၣ်သရၣ်မုၣ်သ့ၣ်တဖၣ်လၢလဲၤမၤတၢ်သးခုကစီၣ် လၢသုးခိၣ်ဖိသ့ၣ်တဖၣ်အကျါ, ပှၤလၢတတူၢ်လိာ်ဒီးစူၢ်က့ၤနာ်က့ၤဒံးခရံာ်သ့ၣ်တဖၣ်အကျါ, ကစၢ်ယွၤအစိကမီၤကလဲၤတၢ်ဒီးအီၤ, ဒီးကမ့ၢ်ဆဲကဲခိၣ်နၢ်တဖၣ်လၢပာ်စီဆှံအသးနီၢ်နီၢ်, ဒီးအဲၣ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးတဲကစၢ်ခရံာ်အဂ့ၢ်, ကစၢ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်အဂ့ၢ်, ဒီးတဘျီဃီဟ့ၣ်လီၤပာ်စီဆှံအသး, ဒီးတၢ်စိတၢ်ကမီၤအံၤကအိၣ်ဒီးအဝဲသ့ၣ်တဖၣ်ကိးဂၤဒဲး, ဒီးအတၢ်စံးတၢ်ကတိၤ တၢ်အုၣ်သးသ့ၣ်တဖၣ်န့ၣ်ဒီး ပှၤအါဂၤတူၢ်လိာ်ဝဲကသ့ တူၢ်လိာ်ဝဲကန့ၢ်, ဒီးကမၤန့ၢ်က့ၤဝဲအသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီးဆှၢက့ၤဝဲဆူခရံာ်အအိၣ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ ပအိၣ်စ့ၢ်ကီးဒီး ပှၤဘၣ်ဆူးဘၣ်ဆါ ဂံၢ်စၢ်ဘါစၢ် လီၤဘှံးလီၤတီၤသ့ၣ်တဖၣ်လီၤ. ပသ့ၣ်ညါစ့ၢ်ကီးလၢပှၤတနီၤနီၤန့ၣ်ဒီး ဘၣ်တူၢ်လိာ် ဒီးဘၣ်လဲၤခီဖျိ နံၣ်သီလါသီ အိၣ်လၢလီၢ်မံခိၣ် တၢ်ဆူးတၢ်ဆါအပူၤ, တနီၤအိၣ်လၢတၢ်ဆါဟံၣ်, တနီၤလၢအိၣ်လၢဟံၣ်ပူၤဃီပူၤ, တနီၤန့ၣ်အိၣ်လၢသ့ၣ်ခီၣ်ထံးဝၣ်ခီၣ်ထံး, ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါန့ၣ်န့ၣ်ဒီး တမ့ၢ်ကဒီးတမံၤတမံၤဘၣ်. အါကလုာ်အါမံၤအါမံၤကစီဒီလီၤ. ပနီၢ်ခိန့ၣ်အိၣ်ဒီးပခိၣ်ပနၢ်, ပမဲာ်ချံ ပနါဒ့ ပကိာ်ပူၤ, ဒီးပစုပခီၣ်ပသူၣ်ပသး, ဒီးဒ်န့ၣ်အသိး ပသ့ၣ်ညါလၢပနီၢ်ခိဒီဂၤန့ၣ်န့ၣ်ဒီး တၢ်ဆူးတၢ်ဆါသ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်အါကလုာ်အါမံၤစ့ၢ်ကီးန့ၣ်လီၤ. အဃိဒီးပှၤလၢဘၣ်တူၢ်တၢ်ဆူးတၢ်ဆါဒီးဘၣ်လဲၤခီဖျိကွၢ်ဆၢၣ်မဲာ်ဝဲသ့ၣ်တဖၣ်စ့ၢ်ကီး, ကစၢ်သးဘိယွၤကတဲာ်ကတီၤက့ၤ တၢ်ဂံၢ်တၢ်ဘါလၢအလိၤကြၢးဒီးအီၤ, ကစၢ်သးဘိယွၤကမၤဘျါက့ၤအီၤ, ကစၢ်ကတဲာ်ကတီၤဒုးထံၣ်န့ၢ်က့ၤအီၤ ကသံၣ်သရၣ်အဂ့ၤကတၢၢ်, ဒီးတဘျီဃီကသံၣ်ဖီၣ်ကသီဖီၣ်အဂ့ၤကတၢၢ်, လၢကစူးကါဝဲဒၣ်ဒီး ဖဲလၢနီၢ်ခိတၢ်ဆူးတၢ်ဆါအိၣ်လၢ ပှၤဆူးပှၤဆါလၢအိၣ်လၢလီၢ်မံခိၣ်တဖၣ်စ့ၢ်ကီးန့ၣ်ဒီး သုတမ့ၢ်ပှၤသ့ၣ်တဖၣ်လၢကူစါကဘၣ်ဘၣ်အသးတဂ့ၤအဂီၢ်န့ၣ်ဒီး အဆိကတၢၢ် ကမ့ၢ်ပှၤသ့ၣ်တဖၣ်လၢ ရ့ဒီးယွၤ ပာ်ဒိၣ်ယွၤ သံကွၢ်ကစၢ်ယွၤ လၢတၢ်လၢကဘၣ်မၤဝဲတမံၤဘၣ်တမံၤလၢတၢ်ကူစါယါဘျါအပတီၢ်ဒီး ခီဖျိလၢယွၤအတၢ်ဆိၣ်ဂ့ၤဒီးယွၤအစိကမီၤသတးဒီး ထံဖိတခွါလၢကအီဝဲဒၣ်လဲာ်ခီဖျိလၢလုၢ်ထီၣ် ဒီးစံးဘျုးကစၢ်ယွၤအဃိဒီး တုၤအီဝဲဒီးထံတခွါအံၤန့ၣ်န့ၣ် ကမၢ ကစၢ်သးဘိယွၤကဆိၣ်ဂ့ၤလၢကစၢ်ယွၤအစိကမီၤဒီး ပှၤဆူးပှၤဆါသ့ၣ်တဖၣ် ခီဖျိလၢအိၣ်ဒီးတၢ်နာ်ယွၤလၢလၢပှဲၤပှဲၤလၢယွၤမၤတၢ်သ့အဃိန့ၣ်ဒီး ကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးဒီးယွၤအတၢ်ဆိၣ်ဂ့ၤန့ၣ်လီၤ. လၢပသိးပကျါစ့ၢ်ကီးန့ၣ် အိၣ်စ့ၢ်ကီးဒီးမိၢ်သးပှၢ်ပၢ်သးပှၢ်သ့ၣ်တဖၣ် 60 ဆူ 70 80 လၢ 100 ဒၣ်လဲာ်အိၣ်လီၤ. အဃိဒီးပဆၢဂ့ၤဆၢဝါဘၣ်စ့ၢ်ကီးမိၢ်သးပှၢ်ပၢ်သးပှၢ်သ့ၣ်တဖၣ် လဲၤခီဖျိတ့ၢ်လံမုၢ်နံၤမုၢ်သီသ့ၣ်တဖၣ် ဒီးခါထီၣ်ကဒီးအခီၣ်ဆူနံၣ်သီလါသီအပူၤသတးဒီး ဆၢဂ့ၤဆၢဝါက့ၤအဝဲသ့ၣ်တဖၣ်ကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တက့ၢ်. အဂ့ၢ်ဒ်အံၤ, မိၢ်ပၢ်သးပှၢ်သ့ၣ်တဖၣ်လၢမုၢ်တံၢ်ပှၢ်ထီၣ်အဆၢကတီၢ်လၢဘူၣ်သကိးဘါသကိးယွၤဒီးပှၤ လၢကီၢ်ချၢအိၣ် လၢကီၢ်ခံဘ့ၣ်တဘ့ၣ်အိၣ် ဒီးဒ်န့ၣ်အသိးလၢထံလီၢ်ကီၢ်ပူၤ စ့ၢ်ကီးန့ၣ်န့ၣ်ဒီး တၢ်လီၢ်အါပူၤအါတီၤစ့ၢ်ကီးအိၣ်ဝဲဒၣ်လီၤ. အဃိဒီးဆၢဂ့ၤဆၢဝါက့ၤ မိၢ်သးပှၢ်ပၢ်သးပှၢ်သ့ၣ်တဖၣ်လၢမုၢ်တံၢ်ပှၢ်ထီၣ်အဆၢကတီၢ် ကစၢ်သးဘိယွၤကဆိၣ်ဂ့ၤအီၤ, ကစၢ်သးဘိယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အီၣ်ဝဲကဘဲမံဝဲကန့ၢ် ဒီးကမၤန့ၢ်တၢ်ဂံၢ်တၢ်ဘါလၢလၢပှဲၤပှဲၤဟဲခီဖျိလၢကစၢ်သးဘိယွၤအိၣ်လိၤလိၤ, ဟံၣ်ဖိဃီဖိဖိလံၤလၢအံးထွဲကွၢ်ထွဲကဟုကယာ်က့ၤအီၤသ့ၣ်တဖၣ် ကအိၣ်ဒီးတၢ်အဲၣ်တၢ်ကွံ တၢ်ဝံသးစူၤ လၢတၢ်အံးထွဲကွၢ်ထွဲကဟုကယာ်က့ၤ မိၢ်ပၢ်သ့ၣ်တဖၣ်အပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါလၢပထံလီၢ်ကီၢ်ပူၤန့ၣ်န့ၣ် သူၣ်ဘီၣ်သးစၢ် အါဒံအါဂၤ ခီဖျိလၢတၢ်ဖံးတအိၣ်တၢ်မၤတအိၣ်အဃိန့ၣ်ဒီး ဘၣ်လဲၤဃုဖံးဃုမၤလၢပှၤဂၤအထံအကီၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဖိမုၣ်ဖိခွါသူၣ်ဘီၣ်သးစၢ် လၢအလဲၤဃုဖံးဃုမၤလၢပှၤဂၤအထံအကီၢ်သ့ၣ်တဖၣ်စ့ၢ်ကီးန့ၣ်ဒီး ဘၣ်လဲၤခီဖျိကွၢ်ဆၢၣ်မဲာ် တၢ်လ့ပစီတၢ်မၤကွၢ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤတနီၤနီၤလဲၤဝဲအိၣ်ဒီးတၢ်တိာ်တၢ်မုၢ်လၢ် ဒ်အတၢ်တိာ်တၢ်မုၢ်လၢ်အသိး မ့ၢ်သးစၢ်သ့ၣ်တဖၣ်လၢပာ်ဒိၣ်ယွၤ ပာ်စီဆှံအသး ရ့ဒီးကစၢ်ယွၤအဃိန့ၣ်ဒီး ဘၣ်ဆိၣ်ဂ့ၤဆိၣ်ဝါလၢယွၤအသိးန့ၣ်ဒီး တမ့ၢ်ထဲအဝဲသ့ၣ်တဖၣ်ဘၣ်ဆိၣ်ဂ့ၤဘၣ်. မ့မ့ၢ်တခီဆှၢဃီၤ အတၢ်ဘၣ်ဘျုးသ့ၣ်တဖၣ်လၢတၢ်အိၣ်ဖှိၣ်တဖုဘၣ်တဖု လၢအထံအကီၢ်ဒၣ်ဝဲစုာ်စုာ်အိၣ်ဝဲအသိးန့ၣ်ဒီး ပှၤလၢအလဲၤဃုဖံးဃုမၤလၢထံဂၤကီၢ်ဂၤ သူၣ်ဘီၣ်သးစၢ်သ့ၣ်တဖၣ်တနီၤန့ၣ်ဒီး လဲၤဒီးလူၤသးမၤတၢ် ဒီးတဘျီဃီန့ၣ် အိၣ်ဒီးတၢ်တၤကျိၣ်တၤစ့ အိၣ်ဒီးတၢ်လိာ်ခိၣ်လိာ်ကွဲလၢတၤကျိၣ်တၤစ့သ့ၣ်တဖၣ်အိၣ်စ့ၢ်ကီးဝဲအဃိန့ၣ်ဒီး ကဆှၢလီၤစ့ ကဆှၢလီၤ အတၢ်ဘၣ်ဘျုးသ့ၣ်တဖၣ်န့ၣ်န့ၣ်ဒီး တဆိကမိၣ်ထီၣ်ဝဲဘၣ်အမဲာ်ညါန့ၣ်ဒီး ထဲလၢအကစၢ်ဒၣ်ဝဲန့ၣ် သူဝဲန့ၣ်တလၢဘၣ်အမဲာ်ညါန့ၣ်ဒီး ကဲထီၣ်စ့ၢ်ကီး ပှၤလၢ ပှၤဟးဂီၤဖိအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိဒီးဆၢဂ့ၤဆၢဝါက့ၤသူၣ်ဘီၣ်သးစၢ်သ့ၣ်တဖၣ် လၢပှၤဂၤအထံကီၢ်လၢတၢ်ဖံးတၢ်မၤအပူၤန့ၣ်ဒီး ကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤက့ၤအသး လၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤ ဆိမိၣ်ဆိမးန့ၣ်ဒီး သုတနာ်န့ၢ်လီၤအဂံၢ်ဘါတဂ့ၤ, သုတအိၣ်ဒီးတၢ်သူၣ်လီသးကွံတုၤဒၣ်လဲာ်လၢကဲထီၣ်ပှၤဟးဂီၤဖိတဂ့ၤ, မ့မ့ၢ်တခီ ကသ့ဟံးဃာ်တၢ်စူၢ်တၢ်နာ် ကသ့ပၢဃာ်အတၢ်အိၣ်မူသကဲးပဝးလၢအဃံဝဲလၤဝဲ, အိၣ်မူကဲဒိၣ်ထီၣ်ထီဒိဂ့ၤတၢၢ်ဘၣ်တၢ်ကွၢ်လိအဂ့ၤကတၢၢ်, လၢတၢ်အိၣ်မူသကဲးပဝးလၢတၢ်စူၢ်တၢ်နာ်, ဒီးတဘျီဃီကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်ကသ့အီၤန့ၣ်ဒီး ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. သူၣ်ဘီၣ်သးစၢ်အါဒံအါဂၤလၢမုၢ်မဆါတနံၤ ဘၣ်လဲၤခီဖျိကွၢ်ဆၢၣ်မဲာ်တၢ်လ့ပစီသ့ၣ်တဖၣ် ခီဖျိလၢ တၢ်လိာ်ခိၣ်လိာ်ကွဲ game သ့ၣ်တဖၣ်မ့ၢ်ဂ့ၤ, ခီဖျိလၢတၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ, အဃိန့ၣ်ဒီးပသ့ၣ်ညါစ့ၢ်ကီးလၢတၢ်ဆၢကတီၢ်န့ၣ်လၢာ်ကွံာ်န့ၢ်အဝဲသ့ၣ်တဖၣ် လၢတၢ်သ့ၣ်တဖၣ်အံၤအဃိဒီး ပဃ့ကညးသပှၢ်ပှၢ် လၢဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢဟံးဃာ်တၢ်စီတၢ်ဆှံ ခီဖျိလၢမၤလိဘၣ်ယွၤအကလုၢ်ကထါအဃိဒီး သုတပျဲပူၤဝဲတဂ့ၤ, သုတအိၣ်ကၢၣ်အိၣ်ကျၢၤလၢဟံၣ်တဂ့ၤ, သုတမ့ၢ်ပှၤသ့ၣ်တဖၣ်လၢမၤလၢာ်ဂီၤတၢ်ဆၢကတီၢ်ကလီကလီတဂ့ၤ, မ့မ့ၢ်တခီကပှ့ၤက့ၤတၢ်ဆၢကတီၢ်, ဒီးတၢ်ဆၢကတီၢ်လၢအဝဲသ့ၣ်တဖၣ်ဒိးန့ၢ်ဘၣ်ဝဲတၢ်ခွဲးတၢ်ယာ် လၢကမၤလိဘၣ်, လၢမၤလိဘၣ်လံာ်စီဆှံယွၤအကလုၢ်ကထါတၢ်မ့ၢ်တၢ်တီအံၤန့ၣ်ဒီး ကသ့ဂဲၤအုၣ်ကျဲးစၢးပှ့ၤက့ၤတၢ်ဆၢကတီၢ်, ဒီးရ့ဒီးကစၢ်, ဒီးပာ်ဒိၣ်ကစၢ်, ဒီးဆၢမၤလိကစၢ်ယွၤအကလုၢ်ကထါ, လၢကမၤန့ၢ်သးအတၢ်ဂံၢ်တၢ်ဘါ, ဒီးယိးထီၣ်အါထီၣ်လၢတၢ်အဲၣ်ကစၢ်ပျံၤကစၢ်, လၢတၢ်နာ်ကစၢ်သးဘိယွၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤ လၢသူၣ်ဘီၣ်သးစၢ်ဖိမုၣ်ဖိခွါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးဖိမုၣ်ဆံးဖိခွါဆံးသ့ၣ်တဖၣ်လီၤ. ပသ့ၣ်ညါလၢတၢ်ဆၢကတီၢ်မုၢ်မဆါတနံၤကီဝဲခဲဝဲဒိၣ်မး လၢအဝဲသ့ၣ်တဖၣ်ကဘၣ်မၤလိမၤဒိးတၢ်လီၤ. ပှၤတနီၤနီၤတဒိးန့ၢ်ဘၣ်တၢ်ခွဲးတၢ်ယာ်လၢကမၤလိမၤဒိးဘၣ်တၢ်ဘၣ် ခီဖျိလၢတၢ်သုးလီၢ်သုးကျဲအဃိန့ၣ်လီၤ. ခီဖျိလၢတၢ်ဒုးတၢ်ယၤအဃိန့ၣ်လီၤ. အဃိဒီးပဃ့ကညးသပှၢ်ပှၢ်လၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ဖိမုၣ်ဖိခွါဆံးသ့ၣ်တဖၣ် လၢကဒိးန့ၢ်ဘၣ်တၢ်ခွဲးတၢ်ယာ်လၢကမၤလိမၤဒိးဘၣ်တၢ်အဂီၢ်န့ၣ်ဒီး ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢနံၣ်သီလါသီလၢပကလဲၤခီဖျိအီၤ ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ဖိမုၣ်ဖိခွါတဖၣ်ကမၤလိမၤဒိးဘၣ်က့ၤတၢ် ကဒိးန့ၢ်ဘၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့အီၤန့ၣ်ဒီး ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤလီၤ. ဖိမုၣ်ဖိခွါတနီၤဒ်န့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢအဝဲသ့ၣ်တဖၣ်ဒ်န့ၣ်န့ၣ် ဒိးန့ၢ်ဘၣ်တၢ်ခွဲးတၢ်ယာ် လၢကမၤလိဘၣ်တၢ်လၢ line မ့ၢ်ဂ့ၤ, ဒ်န့ၣ်အသိးမၤလိမၤဒိးဘၣ်တၢ်လၢ တၢ်အိၣ်တၢ်ဆိးအလီၢ်အကျဲဒၣ်ဝဲစုာ်စုာ်မ့ၢ်ဂ့ၤ, အဃိဒီးပနာ်သပှၢ်ကတၢၢ်စ့ၢ်ကီးလၢဖိမုၣ်ဖိခွါလၢအဒိးန့ၢ်ဘၣ်တၢ်ခွဲးတၢ်ယာ်လၢမၤလိမၤဒိးဘၣ်တၢ်ကိးဂၤဒဲး လၢတၢ်လီၢ်ကိးတီၤဒဲး လၢ line မ့ၢ်ဂ့ၤ, လၢဟံၣ်မ့ၢ်ဂ့ၤ, လၢကၠိမ့ၢ်ဂ့ၤ, ပှၤလၢဒိးန့ၢ်ဘၣ်တၢ်ခွဲးတၢ်ယာ်သ့ၣ်တဖၣ် ကပာ်လုၢ်ပာ်ပှ့ၤဝဲတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ကျဲးစၢးမၤလိဝဲအဂ့ၤကတၢၢ်န့ၣ်တက့ၢ်. တၢ်ကူၣ်ဘၣ်ကူၣ်သ့လၢလံာ်လဲၢ်အိၣ်အသိးန့ၣ်န့ၣ်ဒီး တၢ်ကူၣ်ဘၣ်ကူၣ်သ့လၢအမ့ၢ်ဝဲဒၣ် တၢ်ဒ့တၢ်အူ တၢ်သူၣ်ဝံၣ်သးဆၢ သနၢ်ပှီၢ်စု တၢ်ဒ်န့ၣ်အသိး ပသ့ၣ်ညါစ့ၢ်ကီးလၢ တၢ်ကူၣ်ဘၣ်ကူၣ်သ့လၢပဖိမုၣ်ဖိခွါတဖၣ် ဃုဝဲဒီးဒိးန့ၢ်ဘၣ်ဝဲသ့ၣ်တဖၣ်စ့ၢ်ကီးန့ၣ်ဒီး သုတမ့ၢ်ပှၤသ့ၣ်တဖၣ်လၢမၤလၢာ်ဂီၤကလီကလီတၢ်ဆၢကတီၢ်တဂ့ၤ, ကမ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤဝဲတၢ်ဆၢကတီၢ်, ကမ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤဝဲတၢ်ကူၣ်ဘၣ်ကူၣ်သ့သ့ၣ်တဖၣ်, မုၢ်တနံၤကကဲထီၣ်ဘၣ်စ့ၢ်ကီးခိၣ်နၢ်ပှၤလုၢ်ဒိၣ်ပှ့ၤဒိၣ် လၢဟ့ၣ်ခီဟ့ၣ်နီၤဘၣ်က့ၤဝဲဒၣ်အတၢ်ကူၣ်ဘၣ်ကူၣ်သ့သ့ၣ်တဖၣ်ဒီး ကကဲထီၣ်ဘၣ်စ့ၢ်ကီးပှၤခိၣ်ပှၤနၢ်ပှၤလုၢ်ဒိၣ်ပှ့ၤဒိၣ် ခီဖျိလၢကစၢ်အတၢ်ဆိၣ်ဂ့ၤအီၤန့ၣ်ဒီး ပလိၣ်ဘၣ်စ့ၢ်ကီးဒ်ကစၢ်အတၢ်မၤစၢၤန့ၣ်လီၤ. ပပၢ်သးဘိစီဆှံယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပတၢ်မၢလီၤ, ပအိၣ်ဒီးပဆီတံၢ်သီတၢ်အိၣ်ဖှိၣ်လၢဘၣ်ထွဲဒီးတၢ်မၢလီၤတတီၤဘၣ်တတီၤအဃိဒီး ပသ့ၣ်နီၣ်လီၤဆီဒၣ်တၢ်ဒ် အ့ယွၤလ့တၢ်မၢလီၤမ့ၢ်ဂ့ၤ, ဒီးဒ်န့ၣ်အသိး အူယံာ်ဒီးတၢ်မၢလီၤမ့ၢ်ဂ့ၤ, ဒီးတဘျီဃီ ပသ့ၣ်ညါစ့ၢ်ကီးလၢတၢ်မၢလီၤသ့ၣ်တဖၣ်အံၤန့ၣ်န့ၣ်ဒီး အိၣ်ဒီးပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ကညီတ့တၢ်မၢလီၤစ့ၢ်ကီးန့ၣ်ဒီး ပသရၣ်သရၣ်မုၣ်သ့ၣ်တဖၣ်မၤသကိးတၢ်, အဃိဒီးပဃ့ကညးလၢကစၢ်ကွၢ်က့ၤဆိၣ်ဂ့ၤဆိၣ်ဝါက့ၤ ပသရၣ်မုၣ်လါပှဲၤဒီးအဝၤသးဘိဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်, ဒီးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိလၢမၤသကိးတၢ်လၢတၢ်မၢလီၤ, ဒ်န့ၣ်အသိးပဖိခွါသရၣ်ကျိာ်ဒီးအမါသးဘိ, ဒီးဒ်န့ၣ်အသိးခရံာ်ဖိဟံၣ်ဖိဃီဖိဒူၣ်ဖိထၢဖိတဖၣ်, ဒ်န့ၣ်အသိးပတံၤဒဲး ဒီးတံၤသကိးသ့ၣ်တဖၣ်လၢမၤသကိးတၢ်လၢအူယံာ်ဒီးတၢ်မၢလီၤ, ကစၢ်ကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ, ဒီးဒ်န့ၣ်အသိးတၢ်မၢလီၤလၢအအိၣ်ဝဲဒၣ်လၢ မိုင်းပာ် လၢနါလီတၢ်မၢလီၤစ့ၢ်ကီး ဘၣ်ထွဲစ့ၢ်ကီးဒီးပှၤလီၤ. ပလဲၤအိၣ်သကိးအီၤတုၤ ပဆၢဂ့ၤဆၢဝါအီၤအဃိဒီး ကစၢ်ယွၤဒုးမူထီၣ်ဂဲၤထီၣ်ဘၣ်စ့ၢ်ကီး တၢ်သးခုကစီၣ်တၢ်ဖံးတၢ်မၤ, ဒီးဖဲမဟါကပလဲၤခရံာ်အိၣ်ဖျဲၣ်န့ၣ်ဒီး ပသ့ၣ်ညါလၢဖိလံၤခံဂၤ ဒိးစူၣ်ဒိးဘျၢအသးအဃိဒီး ပစံးဘျုးကစၢ်ယွၤအဘျုးဖှိၣ်ဒိၣ်မးလီၤ. ပဆၢမုၢ်လၢ်လၢ တၢ်မၢလီၤတဖၣ်အံၤန့ၣ်န့ၣ် ခီဖျိလၢယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး တနီၤမ့ၢ်ဘၣ်သုးလီၢ်သုးကျဲဘၣ်ဆၣ်သနာ်က့ဒီး ခီဖျိလၢယွၤတၢ်ဆိၣ်ဂ့ၤအဃိန့ၣ်ဒီး ဘီမုၢ်တၢ်သးခုကစီၣ်အံၤန့ၣ် တဂုၤလီၤအလီၢ်ခံဘၣ်. ကဒိၣ်ထီၣ်ထီထီၣ်ဝဲ, ဒီးတဘျီဃီခီဖျိလၢယွၤအဘျုးအဖှိၣ်အဃိန့ၣ်ဒီး ပှၤလၢတထံၣ်ဒီးသ့ၣ်ညါက့ၤခရံာ်သ့ၣ်တဖၣ်န့ၣ်ဒီး ကဒိးန့ၢ်ဘၣ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးတဘျီဃီမုၢ်တနံၤကအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်ခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢအဂီၢ်, အသးကလဲလိာ်က့ၤအသး, ဒီးတဘျီဃီန့ၣ် ပလၢၢ်ဘၣ်က့ၤယွၤအတၢ်ဆိၣ်ဂ့ၤ, ယွၤအတၢ်အဲၣ် ယွၤအမ့ၢ်အတီနီၢ်နီၢ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. တၢ်မူထီၣ်ဂဲၤထီၣ်ဒုးအိၣ်ဒၣ်လၢကစၢ်ယွၤအစုပူၤလီၤ. အဃိဒီးတၢ်မၢဖိ သရၣ်သရၣ်မုၣ်လၢမၤတ့ၢ်လံတၢ်လၢတၢ်မၢလီၤကိးဂၤဒဲး, ဟ့ၣ်လီၤတ့ၢ်လံအသး, ပာ်စီဆှံတ့ၢ်လံအသးအသိးန့ၣ်ဒီး ကမၤန့ၢ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးဆှၢက့ၤဝဲဆူခရံာ်အအိၣ်န့ၣ်တက့ၢ်. အိၣ်ယံာ်ဒီးတၢ်မၢလီၤ ပတံၤတၢ်နီၢ်ကစၢ်ဒၣ်ဝဲ မၤတ့ၢ်လံတၢ်သးခုကစီၣ်တၢ်ဖံးတၢ်မၤလၢကလုာ်ဂၤသ့ၣ်တဖၣ်အကျါလီၤ. အိၣ်စ့ၢ်ကီးဒီးတၢ်တိာ်လၢကသူၣ်ထီၣ်ဘှီထီၣ်စ့ၢ်ကီးဝဲဒၣ်တီၤဘျီ, တၢ်သူၣ်ထီၣ်ဘှီထီၣ်တဖျၢၣ်လီၤ. တၢ်ခွဲးတၢ်ယာ်အိၣ်တအိၣ်ဒ်ပတသ့ၣ်ညါဒံးဘၣ်, ဘၣ်ဆၣ်သနာ်က့ဒီး ကစၢ်ယွၤမၤသ့လီၤ. ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဒီး ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး တၢ်မၢလီၤတတီၤအံၤစ့ၢ်ကီးန့ၣ် မုၢ်တနံၤ သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢဟဲက့ၤက့ၤဆူကစၢ်အခီၣ်ထံးမဲာ်ညါ ခီဖျိယွၤမၤတၢ်အဒိၣ်တဖၣ် လၢသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဂီၢ် ဒီးအၢၣ်လီၤအီလီၤ တူၢ်လိာ်စူၢ်က့ၤနာ်က့ၤကစၢ်ခရံာ်ဒီးပလၢၢ်ဘၣ်က့ၤယွၤအတၢ်ဆိၣ်ဂ့ၤအဃိကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပပၢ်သးဘိစီဆှံယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတၢ်သးခုကစီၣ်တၢ်ဖံးတၢ်မၤန့ၣ်န့ၣ်ဒီး အိၣ်ဝဲဒၣ်လၢတၢ်လီၢ်အါပူၤအါတီၤကစီဒီလီၤ. ဒီးပသ့ၣ်ညါစ့ၢ်ကီးလၢ ကစၢ်ဖိမုၣ်ဖိခွါ ပှၤလၢအစူၢ်က့ၤနာ်က့ၤတ့ၢ်လံကစၢ်သးဘိယွၤသ့ၣ်တဖၣ်န့ၣ်ဒီး သုတမ့ၢ်လၢအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်ဒီးကဲထီၣ်အပျဲၢ်အဘီၣ်ဒီးအိၣ်မံခ့မံသပ့ၤတဂ့ၤ, မ့မ့ၢ်တခီကသ့ၣ်ညါလီၤက့ၤအသးလၢအမ့ၢ် ယွၤအပှၤဃုထၢ ကဘၣ်မၤယွၤအတၢ်သးခုကစီၣ်တၢ်ဖံးတၢ်မၤ ကဘၣ်ကဲထီၣ်စ့ၢ်ကီးဒံးပှၤအုၣ်သးလီၤ. ပထံၣ်ဘၣ်လၢမုၢ်မဆါတနံၤအံၤ ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် အိၣ်မံခ့မံသပ့ၤ အိၣ်မံသူၣ်မုာ်သး ဒီးတဘျီဃီန့ၣ် ထုးဖးအသးဒီးဟီၣ်ခိၣ် တၢ်သူၣ်လီသးကွံသ့ၣ်တဖၣ်န့ၣ် တလၢာ်တန့ၢ်ဒံးဘၣ်အဃိန့ၣ်န့ၣ်ဒီး မ့ၢ်တၢ်လၢအလီၤသးအုးဒိၣ်မးစ့ၢ်ကီးန့ၣ်လီၤ. အဃိဒီးပဃ့ကညးသပှၢ်ပှၢ် ပှၤလၢလုၢ်အီၣ်နီၢ်ခိသးသမူအတၢ်ဖံးတၢ်မၤလၢ တၢ်ထူးစံးမၤဝဲသ့ၣ်တဖၣ်မ့ၢ်ဂ့ၤ, ခီဖျိလၢ ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပသ့ၣ်ညါစ့ၢ်ကီးလၢကစၢ်ယွၤအတၢ်ကတဲာ်ကတီၤန့ၣ် ပတနၢ်ပၢၢ်ဘၣ်. ပှၤတနီၤနီၤဒ်န့ၣ်န့ၣ် ထူးစံးကွၢ်ကၢကူၣ်ဘၣ်ဘု သူၣ်လီၤပဲကူၣ်ဘၣ်က့ၤပဲ န့ၢ်ကစီဒီလီၤ. ဘၣ်ဆၣ်သနာ်က့ဒီးတနီၤနီၤအံၤန့ၣ်န့ၣ်ဒီး သူၣ်လီၤဝဲတချုးတဒါဘၣ်, ဒီးဒ်န့ၣ်အသိးကကူၣ်ဘၣ်ဝဲစ့ၢ်ကီးန့ၣ်ဒီး တမ့ၢ်တၢ်ညီဘၣ်အဃိဒီး ကဲထီၣ်စ့ၢ်ကီးတၢ်ကီတၢ်ခဲလီၤ. အဃိဒီးမုၢ်မဆါတနံၤအံၤ တၢ်လဲၤခီဖျိသ့ၣ်တဖၣ်န့ၣ်ဒီး ထံဖိကီၢ်ဖိသ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤန့ၣ်ဒီး မ့ၢ်တၢ်လၢအကီဝဲခဲဝဲလီၤ. ဘၣ်ဆၣ်သနာ်က့ဒီး လၢကစၢ်ယွၤအမဲာ်အံၤန့ၣ်န့ၣ်ဒီး တမ့ၢ်တၢ်ကီတၢ်ခဲဘၣ်. ကစၢ်ယွၤအတၢ်သိၣ်လိပဝဲဖိမုၣ်ဖိခွါတဖၣ်န့ၣ်န့ၣ် ပတနၢ်ပၢၢ်တသ့ခဲလၢာ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢ ယွၤအတၢ်ကတဲာ်ကတီၤဒ်သိးအံၤအဃိန့ၣ်ဒီး ပှၤဟီၣ်ခိၣ်ဖိတနီၤဒ်န့ၣ်န့ၣ်ဒီး နၢ်ပၢၢ်ဝဲ ယွၤအတၢ်သုးတၢ်ကျဲၤ ယွၤအတၢ်ကတဲာ်ကတီၤဒီး တဘျီဃီန့ၣ် ပီၢ်ယၢ်လီၤက့ၤအသး ဃၣ်လီၤက့ၤအတၢ်အိၣ်မူ ဟဲက့ၤဆူကစၢ်အခီၣ်ထံးမဲာ်ညါ အိၣ်ဝဲအသိးန့ၣ် ပှၤလၢတထံၣ်ဒီးသ့ၣ်ညါက့ၤ ဒီးပလၢၢ်ဘၣ်က့ၤယွၤအတၢ်ဆိၣ်ဂ့ၤ ယွၤအတၢ်အဲၣ်န့ၣ် အိၣ်ဒံးဝဲဒၣ်အါမး, အိၣ်ဒီးတၢ်သူၣ်လီသးကွံသ့ၣ်တဖၣ် ဟီၣ်ခိၣ်အတၢ်ထူးတၢ်တီၤ ဆိကမိၣ်ထီၣ်ဒဲးက ပှ့ၤတၢ်လၢနီၢ်ခိအတၢ် ဒိၣ်ထီၣ်ထီထီၣ်သ့ၣ်တဖၣ်အဂီၢ်အိၣ်ဝဲဒၣ်အသိးန့ၣ်ဒီး ပဃ့ကညးလၢကစၢ်ဧၢ, ဝံသးစူၤလဲလိာ်က့ၤ ပှၤဟီၣ်ခိၣ်ဖိသ့ၣ်တဖၣ်အသူၣ်အသးအတၢ်ဆိကမိၣ်ဆိကမးသ့ၣ်တဖၣ် ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ ဒ်ကစၢ်ယွၤအကလုၢ်ကထါပာ်ဖျါဝဲလီၤ. လၢခံကတၢၢ်န့ၣ်ဒီး သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ပှၤကိးကလုာ်ပှၤကိးမျိုးဒဲး ကချံးလီၤက့ၤအခီၣ်လၢကစၢ်အခီၣ်ထံးမဲာ်ညါ ဒီးဘူၣ်ထီၣ်ဘါထီၣ်ကစၢ်သးဘိယွၤအသိးန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢကစၢ်ယွၤမ့ၢ်မၤတၢ်န့ၣ်န့ၣ်ဒီး တၢ်ခဲလၢာ်ခဲဆ့န့ၣ်ဘၣ်လီၤဘၣ်စးလီၤ. အဃိဒီး ခဲအံၤန့ၣ်န့ၣ်ဒီး ကစၢ်ယွၤနာ်န့ၢ်ဝဲဒၣ် ပဝဲလၢအမ့ၢ်အပျဲၢ်အဘီၣ်သ့ၣ်တဖၣ် ဒီးပာ်လီၤပှၤလၢတၢ်လီၢ်တတီၤဘၣ်တတီၤအဃိန့ၣ်ဒီး ပသုတအိၣ်မံခ့မံသပ့ၤတဂ့ၤ, မ့မ့ၢ်တခီပကသ့ၣ်ညါလီၤက့ၤပသးလၢပမ့ၢ် ကစၢ်ယွၤအတၢ်ပီးတၢ်လီသ့ၣ်တဖၣ်, ဒီးတၢ်လၢပမၤအီၤသ့န့ၣ် ပကမၤအဂ့ၤကတၢၢ်, ဒီးပကဟ့ၣ်ထီၣ်တၢ်အဂ့ၤကတၢၢ် လၢယွၤအလၤကပီၤအဂီၢ်န့ၣ်တက့ၢ်. ပပၢ်သးဘိစီဆှံယွၤဧၢ, ဒ်နဆှၢတ့ၢ်လံပှၤဒီးပလဲၤခီဖျိတ့ၢ်လံ နံၣ်ဧိၤလါဧိၤသ့ၣ်တဖၣ်အသိးန့ၣ် ပခါထီၣ်ပကဒီးပခီၣ်, ပကလဲၤကဒီးဒၣ်ဆူနံၣ်သီလါသီအပူၤစ့ၢ်ကီးန့ၣ်ဒီး ပသုတမ့ၢ်ပှၤသ့ၣ်တဖၣ်လၢအိၣ်မံခ့မံသပ့ၤတဂ့ၤ, ပကမ့ၢ်ပှၤသ့ၣ်တဖၣ်လၢ ထီဘိန့ၣ်န့ၣ် ဆၢအိၣ်ဘူးဒီးကစၢ်, ဆၢရ့ဒီးကစၢ်, ခီဖျိတၢ်ဖးယွၤအကလုၢ်ကထါမ့ၢ်ဂ့ၤ, ခီဖျိတၢ်ထုကဖၣ်သကွံာ်ကညးမ့ၢ်ဂ့ၤ, ခီဖျိလၢတၢ်ရ့ဒီးယွၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢသရိာ်စိမိၤ လၢတၢ်လုၢ်လီၢ်စီဆှံလီၢ်မ့ၢ်ဂ့ၤ, ဒီးပကမ့ၢ်ပှၤသ့ၣ်တဖၣ်လၢ ဆိကမိၣ်ထီၣ်က့ၤယွၤအကလုၢ်ကထါယီၢ်ယီၢ်, ဒီးပာ်စီဆှံပသးဒီးကျဲးစၢးသကိးတၢ်အဂ့ၤကတၢၢ်, တဂၤလၢပလီၢ်ပကျဲပသနၢၣ်ဒၣ်ပဝဲစ့ၢ် ကစၢ်ယွၤကသူပှၤ, ဆိးကါပှၤ, ဒီးပကမ့ၢ်ပှၤလၢအခု လ လၢမၤယွၤအတၢ်ဖံးတၢ်မၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်သးဘိစီဆှံယွၤဧၢ, ပတၢ်လဲၤခီဖျိမ့ၢ်ကီမ့ၢ်ခဲထဲလဲၣ်ဘၣ်ဆၣ်သနာ်က့ဒီး ပကသ့ၣ်ညါလၢ ဒီးပကနာ်လၢ ယွၤမ့ၢ်ပကစၢ်, ဒီးပကမ့ၢ်ပှၤသ့ၣ်တဖၣ်လၢ လဲၤခီဖျိကဒီးမုၢ်နံၤမုၢ်သီန့ၢ်သီလါသီ လၢယွၤအဂံၢ်ဘါ ဒီးကဲထီၣ်စ့ၢ်ကီးဒံး တၢ်ဆိၣ်ဂ့ၤကျဲးစၢးတၢ်အုၣ်သးအဂ့ၤကတၢၢ်ကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိယွၤဧၢ, ဒ်နဆှၢခီဖျိတ့ၢ်လံပမုၢ်နံၤမုၢ်သီသ့ၣ်တဖၣ်အသိးန့ၣ်ဒီး မုၢ်နံၤမုၢ်သီန့ၢ်သီလါသီလၢပကလဲၤခီဖျိအီၤသ့ၣ်တဖၣ်စ့ၢ်ကီးန့ၣ်ဒီး ပဃ့ကညးလၢကစၢ်သးဘိယွၤ ကဆှၢပှၤလၢအစုစီဆှံ ယွၤအကလုာ်ကတိၤဒဲးဝးတရံးက့ၤပှၤ, ဒီးပကလဲၤသကိးတၢ်လၢယွၤအဂံၢ်ဘါ, ဒ်ကစၢ်ယွၤစိာ်ဆှၢခီဖျိတ့ၢ်လံပှၤအသိးန့ၣ်ဒီး တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် တၢ်ကိၢ်တၢ်ဂီၤ တၢ်ဆူးတၢ်ဆါ တၢ်မိၢ်တၢ်မးသ့ၣ်တဖၣ်န့ၣ် ပဘၣ်လဲၤခီဖျိအီၤလီၤ. ဘၣ်ဆၣ်သနာ်က့ဒီး ဟီၣ်ခိၣ်တဘ့ၣ်အံၤန့ၣ်န့ၣ်ဒီး တၢ်အိၣ်ဝဲဒၣ်အကလုာ်ကလုာ်ဘၣ်ဆၣ်သနာ်က့ဒီး ပသ့ၣ်ညါလၢ တၢ်လဲၤခီဖျိခဲလၢာ်န့ၣ်န့ၣ် ကစၢ်သးဘိယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ပဝဲကိးဂၤဒဲးပဂီၢ်သ့သတးဒီး ယွၤပကစၢ်ဧၢ, စးထီၣ်တနံၤအံၤ စးထီၣ် ခဲမုၢ်ဆ့ၣ်ကဒီးဆူညါနံၣ်သီလါသီလၢပကလဲၤတၢ်န့ၣ် ပဒိးပၢဒိးအးလီၤက့ၤ ပနီၢ်ခိနီၢ်သးပတၢ်အိၣ်မူခဲလၢာ်လၢကစၢ်အစုပူၤန့ၣ်လီၤ. ပဝဲလၢအအိၣ်လၢသရိာ်ပူၤမ့ၢ်ဂ့ၤ, ပဝဲလၢအအိၣ်လၢဟံၣ်ပူၤဃီပူၤလၢဘူၣ်သကိးဘါသကိးယွၤမ့ၢ်ဂ့ၤ, ပဝဲလၢအအိၣ်လၢ Zoom meeting အပူၤလၢတၢ်ဘူၣ်သကိးဘါသကိးယွၤမ့ၢ်ဂ့ၤ, လၢ YouTube အပူၤ ပှၤလၢအဘူၣ်သကိးဘါသကိးယွၤဒီးပှၤကိးဂၤဒဲး ကဒိးန့ၢ်ဘၣ်တၢ်ဘျုးတၢ်ဆိၣ်ဂ့ၤ ကစူၢ်ထီၣ်ယိာ်ထီၣ်လၢတၢ်အဲၣ်ယွၤပျံၤယွၤပာ်ဒိၣ်ယွၤအပူၤကသ့န့ၣ် ပလိၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပဃ့တၢ်လၢကစၢ်သးဘိယွၤလီၤ. တၢ်လၢအလိၣ်ကြၢးဒီးပဝဲဖိလံၤကိးဂၤဒဲး ကစၢ်ထံၣ်ဒီးသ့ၣ်ညါန့ၣ်လီၤ. လူလီၤဂာ်လီၤက့ၤတၢ်ဆိၣ်ဂ့ၤဆိၣ်ဝါ မၤပှဲၤက့ၤတၢ်လၢအလိၣ်ကြၢးဒီးပှၤတက့ၢ်. ပဃ့သကွံာ်ကညးနၤမ့ၢ်ဂ့ၤ, ပစံးဘျုးစံးထီၣ်ပတြၢၤနၤမ့ၢ်ဂ့ၤ, ခဲလၢာ်န့ၣ် ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်ကပီၤတဂၤအမံၤအဃိလီၤ. စီဆှံသ့တၢ်လၢပပၢ်သးဘိယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနီၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်မး ပစံးဘျုးဘၣ်က့ၤ ပမိၢ်သရၣ်မုၣ် လၢဘါထုကဖၣ်န့ၢ်ပှၤတၢ်လၢလၢပှဲၤပှဲၤ လၢဆၢကတီၢ်ဒီးနၣ်ရံၣ်အဃိန့ၣ်လီၤ. ဒီးယကွၢ်နၣ်ရံၣ်ဒီးနၣ်ရံၣ်ဒုး အိၣ်တီၢ်ဒံး, ယသးတဖျၢၣ်န့ၣ်ဆှၢယၤလၢ နံၤကတၢၢ်လီၤ ပကဘၣ်စံးဘျုးကစၢ်ယွၤ, အဃိဒီး ယသးကသးဝံၣ်စံးထီၣ်ပတြၢၤက့ၤ ကစၢ်ယွၤလၢတၢ်သးဝံၣ်ဖိတယုၢ်, ဘၣ်ဆၣ်ကဲန့ၣ် ပှၤကညီဒုးသူၣ်ကနီၤသးကနီၤလီၤ. လၢပတၢ်အိၣ်မူ ပကလဲၤဝဲဒၣ်လၢခါဆူမဲာ်ညါ ပကမၤသးစီဆှံပၢပှၤ လၢတၢ်သးဝံၣ်ဖိတယုၢ်အံၤန့ၣ်န့ၣ် လၢနံၤကတၢၢ်တၢ်စံးဘျုးဖိလီၤ. အဃိဒီး ယကသးဝံၣ်လၢဆၢကတီၢ်အံၤစ့ၢ်ကီးန့ၣ်လီၤ. ယကသးဝံၣ်စံးပတြၢၤယွၤ, ယကသးဝံၣ်ဟၤလ့လူယၤ, ယကသးဝံၣ်ထီၣ်ဟိစ့နၤ လၢယွၤအဟံၣ်, ပှၤလၢတၢ်ဘှံးအသးခဲလၢာ် ဟဲဆူယအိၣ်ယ့ၣ်ၡူးစံးဝ ချံဧၢ ပဃ့နၤ, ဟဲလၢအိၣ်ဆိးလၢပသးပူၤ, ဟဲမၤဘျါပတၢ်ဆူးတၢ်ဆါ လၢအိၣ်ဒီးပှၤ, သူၣ်အၢသးသီလၢအိၣ်ဒီးပှၤ, ဟဲမၤကဆှီထီၣ်က့ၤန့ၢ်ဒၣ်, ဟဲအိၣ်ဆိးလၢပသိပကျါ, ပဃ့ကညး ယွၤဂံၢ်ဘါ, တၢ်စံးပတြၢၤ, ပသထီထီ, ယွၤမ့ၢ်တၢ်ဒိၣ်ကစၢ်, ပီၣ်လဲၣ် ယွၤပကစၢ်. ယကသးဝံၣ်စံးပတြၢၤယွၤ, ယကသးဝံၣ်ဟၤလ့လူယၤ, ယကသးဝံၣ်ထီၣ်ဟိစ့ယွၤ, လၢယွၤအဟံၣ်, ပှၤလၢတၢ်ဝံၣ်အသးခဲလၢာ်, ဟဲ ယသးပူၤ ပှၤ, ယကိးပှၤ, မ်ယွၤဂံၢ်ဘါ, တၢ်စံးပတြၢၤ, ပသထီထီ, ယွၤမ့ၢ်တၢ်ဒိၣ်ကစၢ်, ပီၣ်လဲၣ်ခဲလၢာ် တၢ်ဘျုး ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပၢ်သရၣ်ဒိၣ်စုပူၤစ့ၢ်ကီးန့ၣ်လီၤ. နၤလၢအဂ့ၤကိးဂၤဒဲးလီၤ. ပမ့ၢ်ကွၢ်တနံၤညါအံၤတၢ်လီၤဆီ အဂ့ၢ်ဒ်လဲၣ်, ပပှၤပၢၤလီၢ်ဆ့ၣ်နီၤလၢ လီၤဆီ ဒီးပသရၣ်မုၣ်လၢဆှၢတၢ်ဘါစ့ၢ်ကီး လီၤဆီ, အဃိန့ၣ် တနံၤညါအံၤအိၣ်ဒၣ်ထဲတၢ်အသီဒီးအလီၤဆီလီၤအဃိန့ၣ်, 2024 လၢပဝဲသ့ၣ်တဖၣ် ပကခီဃီၤစ့ၢ်ကီး ကစၢ်ယွၤကတဲာ်ကတီၤဒၣ်တၢ်အသီသ့ၣ်တဖၣ် လၢပဝဲသ့ၣ်တဖၣ်ပဂီၢ်ဒ်ယဲယနာ်သပှၢ်ကတၢၢ် စးထီၣ်ဝဲဒၣ်လၢအခဲအံၤန့ၣ်လီၤ. အဃိန့ၣ် ယအဲၣ်ဒိးကွဲမုာ်စ့ၢ်ကီးပသရၣ်ဖျိမူ အဝဲဒၣ်အိၣ်လၢပသိးပကျါ ပတၢ်ဆၢကတီၢ်ဖိဒုးအိၣ်ဒံးအဃိ ယအဲၣ်ဒိးသရၣ်ဖျိမူခံဂၤ ပဘၣ်မၤတၢ်မနုၤလဲၣ်ဟဲထီၣ်သး ပတၢ်ဆၢကတီၢ်ဖိဒုးအိၣ်ဒံး အဃိန့ၣ် ပဝဲဒ်ပမၤတၢ်သးခုကစီၣ်ဒီး လၢတလီဒ်တၢ်လၢပမၤသ့ဒ်အဂီၢ်မလဲၣ် ဟဲစိာ်လံာ်စီဆှံ ဟဲဟ့ၣ်သရၣ်ဖျိမူလံာ်စီဆှံ အိၣ်တၢ်ဆၢကတီၢ်အိၣ်တစဲးဖိဒံးမး အဃိန့ၣ် အခဲအံၤနလဲၤကိး Happy New Year ဂၤအခီပညီတအိၣ်တဝးဒံးဧါ အဃိန့ၣ်သရၣ် ပကရူၢ်လံာ်စီဆှံဂၤစၢၤ ဂၤစၢၤ ဘၣ်ဃးဒီးနံၣ်အသီန့ၣ် ပရူၢ်မံတဘၣ်ဒီး ပတၢ်မံလၢာ်ဒီးပက့ၤလီၤ. စရီန့ၣ် တၢ်လၢအိၣ်လၢပခိၣ်နူာ်ပူၤန့ၣ် အဆိကတၢၢ်နဲရူၢ်လၢပူၤနဲနသးပှၢ်န့ၣ်ဧါဝဲ ဘၣ်ဃးဒီးတၢ်အသီ, မၤမၤက့ၤအဝဲဝဲ တုၤလၢတၢ်ဆၢကတီၢ်ဘၣ်ပတၢ်မံလၢာ်ဆၢဒီး ပကိးထီၣ်ဒီးအသီတဂၤဒီး ဟးလံာ်စီဆှံတဆၢလၢနဆိကမိၣ်ဃာ် လၢဘၣ်ဃးဒီးနံၣ်အသီ, လၢတနံၤအံၤပကအိၣ်ဒီး ယွၤပှၤမုၣ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤစ့ၢ်ကီး, ကနၢ်ဟူစ့ၢ်ကီးလံာ်စီဆှံအသီ, ကဲ, ဘၣ်ဃးဒီးနံၣ်အသီ. ခံကရံၣ်သူး အဆၢဒိၣ် 5 ဆၢဖိ 17, ဆိကမိၣ်ကစီ ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. ကွၢ်ကွၢ်, တၢ်လီၢ်လံၤတဖၣ်ပူၤကွံာ်ဝဲ, ဒီးကွၢ်ကွၢ်, တၢ်ခဲလၢာ်ကဲလၢာ်အသီလံ. က့ၤဆိကမိၣ်သီတစဲးလီၤ. ထါစံးထီၣ်ပတြၢၤ အယုၢ် 65 အဆၢဖိ 11, နဒုးကုၢ်ထီၣ်နံၣ်လၢနတၢ်ဂ့ၤအခိၣ်သလုး, နကျဲဧိၤကပိာ်ဒုးလီၤစီၤသိလီၤ. တၢ်လဲၣ် ထါစံးထီၣ်ပတြၢၤ 91 ဆၢဖိ 14 လၢ 16, မ့ၢ်သးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီလၢသ့ၣ်ညါယမံၤအဃိလီၤ. ကကိးထီၣ်ယၤ, ဒီးယကစံးဆၢအီၤလီၤ. တုၤဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤ, မၤပူၤမၤဖျဲးအီၤ, ဒီးမၤလၤကပီၤအီၤလီၤ. ဒီးယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိး, ဒီးယကဒုးထံၣ်န့ၢ်အီၤလၢယတၢ်အုၣ်က့ၤခီၣ်က့ၤလီၤ. ထါစံးထီၣ်ပတြၢၤ 90 အဆၢဖိ 12, နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်, ဒီးန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. တလိၣ်အံၤစံလီၤ. မၤကိးလီၤသီတဂၤနီၤ, သီတဂၤစပူၤဂၤတစဲး, မၤသီတဂၤ, သရၣ်မုၣ်စလါမုၣ်, ဘၣ်မနုၤလဲၣ် ပရူးပသ့လံာ်စီဆှံ ပမၤပသးခုကစီၣ်ထဲအံၤနံၣ်အသီပူၤလံာ်စီဆှံဒ်ယဆိကမိၣ်ကဘၣ်, ကဲ, မၤန့ၣ်သရၣ်မုၣ်မၤအံၤဘျဲၣ်လံ, တနံၤညါပမၤထရံၣ်အိၣ်သၢဂၤတုၤလၢ အဆၢကတီၢ်ဘၣ်ဒီး ပကိး Happy New Year ဒီးဝံၤလီၤ, ကဲမၤ ကဲ, ထါစံးထီၣ်ပတြၢၤ 90 အဆၢဖိ 9, အဂ့ၢ်ဒ်အံၤ, ပမုၢ်နံၤခဲလၢာ်လၢာ်ကွံာ်ဝဲလၢနတၢ်သးထီၣ်အပူၤ, ပနံၣ်ပလါကတၢၢ်ဝဲဒ်တၢ်ဃဲၤပူအသိးန့ၣ်လီၤ. ပနံၣ်တဖၣ်အမုၢ်နံၤန့ၣ် မ့ၢ်အနံၣ် 70 လီၤ. ဒီးလၢတၢ်ဂံၢ်တၢ်ဘါအဃိန့ၣ် မ့ၢ်အိၣ်အနံၣ် 80 ဒီး, တၢ်လၢအဂံၢ်အဘါန့ၣ် မ့ၢ်တၢ်ကိၢ်တၢ်ဂီၤဒီးတၢ်နးတၢ်ဖှီၣ်လီၤ. အဂ့ၢ်ဒ်အံၤ, ဒံကွံာ်ဝဲဒီးပယူာ်ထီၣ်ကွံာ်လီၤ. လံာ်ပှၤစံၣ်တဲၤတဲလီၤတၢ် ဆၢဒိၣ် 12 ဆၢဖိ 1, လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသုးဘူးဒံးဘၣ်အသး, ဖဲနကစံး, တၢ်အမုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒ်အမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. လံာ်သးသယုၢ်တၢ်အဆၢဒိၣ် 3 အဆၢဖိ 21, ဃ့တဘၣ်လၢၤဘၣ် လၢကနုာ်ဘျီ အဘျုးအဖှိၣ်သီကတဲာ်ကတီၤသးကိးဂီၤဒဲး, နမၤတီနကလုၢ်လီၤတံၢ်လီၤဆဲးလီၤ. ပှၤလၢအတလဲၤဘၣ်ဝဲလၢပှၤတတီတလိၤဘၣ်ကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ထါစံးထီၣ်ပတြၢၤ 1 ဆၢဖိ 1 မၤလၢနံၣ်ဖိတၢ်ဖိပာ်တစဲး, ပတၢ်ယံၤဒီးကဆီဒီး နံၣ်အသီစိၤ ပကဆၢက့ၤအီၤလၢလံာ်စီဆှံအဆၢအသီအသီဖိသ့ၣ်တဖၣ်. လံာ်ပှၤစံၣ်တဲၤတဲလီၤတၢ် 12 ဆၢဖိ 2 ဒီး 3, ဖဲမုၢ်ဒီးတၢ်ကပီၤဒီးလါ, ဒီးဆၣ်ဧိၤဖီဧိၤတချုးခံးလီၤဒံးဘၣ်, ဒီးတၢ်အၢၣ်တချုးဟဲက့ၤဒံးဘၣ်, လၢတၢ်ဟဲဆူၣ်အလီၢ်ခံ, လၢမုၢ်တနံၤဖဲပှၤပၢၤဟံၣ်ကကနိး, ဒီးပှၤအဆူၣ်ကသကူးလီၤအသး, ဒီးပှၤဂုာ်ဆၢၣ်ဂုာ်ကအိၣ်ဃိကလာ်လၢအအိၣ်စှၤအဃိ, ဒီးပှၤလၢအကွၢ်ထီၣ်တၢ်လၢတၢ်ထူၣ်ဖျိကခံးလီၤဝဲလီၤ. မ်ယွၤလၢအဝံပတၢ်ဝံတၢ်ယိးတနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ်မ့ၢ်ယွၤလီၤ. ထါစံးထီၣ်ပတြၢၤ 90 အဆၢဖိ 12, 15, ပှၤတီပှၤလိၤဂ့ၤထီၣ်ဒ်သ့ၣ်စူၣ်ပလိာ်အသိး, မဲထီၣ်ဒ်သ့ၣ်ဆိၣ်အ့ရ့းလၢလဘၤနိၣ်အသိးန့ၣ်လီၤ. သူၣ်အသးလၢယွၤအဟံၣ်ပူၤ, ဒီးဂ့ၤထီၣ်ဝဲလၢပကစၢ်အဂၢၤပူၤလီၤ. တုၤအသးပှၢ်ဒီးကသၣ်ထီၣ်ဒံးဒီး, ကအိၣ်ပှဲၤဒီးအထံဒီးသံကစဲာ်, ဒ်သိးအကဒုးနဲၣ်လၢယွၤမ့ၢ်အတီအလိၤလီၤ. မ့ၢ်ယလၢၢ်တဖျၢၣ်, ဒီးတၢ်အၢတအိၣ်ဘၣ်လၢအပူၤဘၣ်လီၤ. စံၣ်တဲၤတဲလီၤတၢ် ဆၢဒိၣ် 11 ဆၢဖိ 1, ကွံာ်နခိၣ်လၢထံဖံးခိၣ်တက့ၢ်. အဂ့ၢ်ဒ်အံၤ, အါနံၣ်အါသီအလီၢ်ခံန့ၣ် နကထံၣ်န့ၢ်က့ၤအီၤလီၤ. ယ့ၣ်ၡူးအဆၢဒိၣ် 8 အဆၢဖိ 21, ဒီးယကိးထီၣ်တၢ်ဒုၣ်တၢ်အီၣ်ဖဲထံမိၢ်ပှၢ်အၤဟၤဝါအနံၤ, ဒ်သိးပကဆီၣ်လီၤပသးလၢယွၤအမဲာ်ညါ, ဒ်သိးပကဃုကျဲအလိၤတဘိ လၢအီၤလၢပဂီၢ်, ဒီးလၢပဖိဒံဖိသၣ်အဂီၢ်, ဒီးလၢပတၢ်ဖိတၢ်လံၤခဲလၢာ်အဂီၢ်လီၤ. လံာ်ယိၤဟၣ်အဆၢဒိၣ် 15, လံာ်ယိၤဟၣ်အဆၢဒိၣ် 15 အဆၢဖိ 25, ယအိၣ်ဒီးသုအဖၢမုၢ်ဒီး ယစံးဘၣ်တဲဘၣ်သုလၢတၢ်န့ၣ်တဖၣ်လံလီၤ. ဘၣ်ဆၣ်ဒီးပှၤမၤစၢၤတၢ်သးစီဆှံလၢပၢ်မၢလီၤအီၤလၢယမံၤ, အဝဲဒၣ်ကသိၣ်လိသုလၢတၢ်ခဲလၢာ်, ဒီးကဒုးသ့ၣ်နီၣ်ထီၣ်က့ၤသုလၢတၢ်လၢယစံးဘၣ်တဲဘၣ်သုခဲလၢာ်လီၤ. လံာ်တၢ်ကတိၤဒိ ဆၢဒိၣ် 31 ဆၢဖိ 10 တုၤလၢအကတၢၢ်လီၤ. မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တၢ်မျၢ်တက့ၢ်လီၤ. အဝၤအသးသန့ၤအသးလၢအီၤ, ဒီးအတၢ်အါထီၣ်တစှၤလီၤဘၣ်. မၤအီၤလၢတၢ်ဂ့ၤ, ဒီးတမ့ၢ်ဘၣ်လၢတၢ်အၢတစိာ်ဒၣ်အီၤလီၤ. ဃုန့ၢ်သိအဆူၣ်ဒီးဘဲ, ဒီးမၤဒၣ်တၢ်လၢအစုလီၤ. မၤသးဒ်န့ၣ်, မၤသးဒ်ပှၤကၤတၢ်ဖိအကဘီအသိးန့ၣ်, ဟဲစိာ်တၢ်အီၣ်လၢအယံၤလီၤ. လၢတၢ်ခံဒံးန့ၣ် ဂဲၤဆၢထၢၣ်, ဒီးဒုးအီၣ်အပှၤဟံၣ်ဖိ, ဒီးဟ့ၣ်လီၤအခ့အပှၤပိာ်မုၣ်အဂီၢ်လီၤ. ကွၢ်ဆိကမိၣ်ဝဲလၢဟီၣ်ခိၣ်တကဝီၤ, ဒီးပှ့ၤန့ၢ်ဝဲလီၤ. သူၣ်စပံးအလီၢ်လၢအစုအတၢ်သၣ်လီၤ. ကံၢ်တူာ်အယီၢ်ဒ့လၢတၢ်ဂံၢ်တၢ်ဘါ ဒီးပာ်ဆူၣ်ထီၣ်အစုဒုၣ်လီၤ. သ့ၣ်ညါဝဲလၢကၤတၢ်မ့ၢ်အဂ့ၤလီၤ. အမ့ၣ်အူဒၢတလီၤပံာ်လၢမုၢ်နၤဘၣ်. ပာ်အစုလၢနီၣ်ဘဲဘ့အလိၤ, ဒီးအစုဟံးဃာ်အကဟၣ်စုဝံၣ်ဘဲလီၤ. သလၣ်ထီၣ်အစုလၢပှၤဘၣ်နးဘၣ်ဖှီၣ်အဂီၢ်, ဒီးယူာ်ထီၣ်အစုဆူပှၤဖှီၣ်ဖိယာ်ဖိအအိၣ်လီၤ. တပျံၤဘၣ်မူခိၣ်ဖီလၢအပှၤဟံၣ်ဖိအဂီၢ်ဘၣ်. အဂ့ၢ်ဒ်အံၤ, အပှၤဟံၣ်ဖိကူဝဲသိဝဲဒီးတၢ်ဂီၤလီၤ. မၤဝဲဒီးယၣ်လုၢ်လၢအလီၢ်မံအဂီၢ်လီၤ. အကူအသိးမ့ၢ်ဖီဝါကဆှၣ်, ဒီးလုၢ်တကုာ်လီၤ. တုၤဝၤဆ့ၣ်နီၤဝဲလၢပဲတြီအပူၤ, လၢထံဧိၤကီၢ်ဧိၤပှၤသးပှၢ်အကျါန့ၣ်ဒီး, ပှၤသ့ၣ်ညါအီၤလီၤ. မၤဝဲလၢတၢ်အကူအသိးဖီဝါကဆှၣ်, ဒီးဆါကွံာ်ဝဲ, ဒီးဟ့ၣ်လီၤယီၤတကိးတဖၣ်လၢပှၤကၤတၢ်ဖိလီၤ. တၢ်ဂံၢ်တၢ်ဘါဒီးတၢ်လၤကပီၤန့ၣ် မ့ၢ်အကူအသိးလီၤ. ဒီးနံၤဘၣ်မုၢ်နံၤလၢအကဟဲတဖၣ်န့ၣ်လီၤ. အဲးထီၣ်အထးခိၣ်အိၣ်ဒီးတၢ်ကူၣ်သ့, ဒီးတၢ်ဘျုးတၢ်ဖှိၣ်အတၢ်သိၣ်တၢ်သီန့ၣ် အိၣ်ဝဲလၢအပျ့ၤလိၤလီၤ. ကွၢ်ဝဲလၢအပှၤဟံၣ်ဖိအကျဲကစီဒီ, တအီၣ်တၢ်ကၢၣ်အကူာ်ဘၣ်. အဖိဂဲၤဆၢထၢၣ်ဒီးဆိၣ်ဂ့ၤအီၤ, အဝၤန့ၣ်စံးထီၣ်ပတြၢၤအီၤလီၤ. ပှၤဖိမုၣ်အါဂၤမၤဂ့ၤဂ့ၤဘၣ်ဘၣ်လံ ဘၣ်ဆၣ်ဒီးနတလၢကွံာ်အီၤခဲလၢာ်လီၤ. တၢ်အဃံအလၤန့ၣ်လီန့ၢ်တၢ်, ဒီးတၢ်အက့ၢ်အဂီၤအဂ့ၢ်န့ၣ် မ့ၢ်တၢ်ကလီကလီလီၤ. မ့မ့ၢ်ပိာ်မုၣ်လၢအပျံၤယွၤန့ၣ် တၢ်ကစံးထီၣ်ပတြၢၤအီၤလီၤ. မးသဲ 28 အဆၢဖိ 20, ဒီးယ့ၣ်ၡူး, 28 အဆၢဖိ 20, ဒီးသိၣ်လိသီလိအီၤ, ဒ်သိးအကတိၢ်န့ၢ်က့ၤတၢ်လၢယမၤလိာ်တ့ၢ်သုခဲလၢာ်. ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 10, 11, သုမ့ၢ်တိၢ်န့ၢ်ယတၢ်မၤလိာ်တဖၣ်, ဒီးသုကအိၣ်ကဆိးလၢယတၢ်အဲၣ်အပူၤ, ဒ်ယတိၢ်န့ၢ်ယပၢ်အတၢ်မၤလိာ်တဖၣ်, ဒီးယအိၣ်ယဆိးလၢအတၢ်အဲၣ်အပူၤအသိးန့ၣ်လီၤ. ဒ်သိးယတၢ်သးခုကအိၣ်ကဆိးလၢသုပူၤ, ဒီးသုတၢ်သးခုကလၢထီၣ်ပှဲၤထီၣ်ဒီး, ယစံးဘၣ်တဲဘၣ်လံသုလၢတၢ်န့ၣ်တဖၣ်လံ. အဝဲအံၤမ့ၢ်ယတၢ်မၤလိာ်လၢသုကအဲၣ်လိာ်ကွံလိာ်သုသးသကိးသကိး, ဒ်ယအဲၣ်သုအသိးန့ၣ်လီၤ. ပှၤမ့ၢ်ပာ်လီၤကွံာ်အသးသမူလၢအတံၤသကိးအဂီၢ်ဒီး, ပှၤတအိၣ်ဘၣ်ဒီးတၢ်အဲၣ်တၢ်ကွံဒိၣ်န့ၢ်အဝဲန့ၣ်နီတဂၤဘၣ်. ဖဲဒၣ်ယမၤလိာ်သုတဖၣ်န့ၣ်, သုမ့ၢ်မၤဒီးသုမ့ၢ်ယတံၤသကိးလီၤ. လံာ်တၢ်ကတိၤဒိ ဆၢဒိၣ် 15 ဆၢဖိ 15, ပှၤလၢအဘၣ်နးဘၣ်ဖှီၣ်အမုၢ်နံၤန့ၣ် မ့ၢ်အအၢကိးနံၤဒဲးလီၤ. မ့မ့ၢ်ပှၤလၢအသးမုာ်န့ၣ် အိၣ်ဝဲဒီးအပှဲၤဧိၤလီၤဧိၤတထံၣ်ဃီလီၤ. ယၡါယၤအဆၢဒိၣ် 46 အဆၢဖိ 3, 4, ကနၣ်ယကလုၢ်တက့ၢ်, ယၤကိာ်အပှၤဟံၣ်ဖိ, ဒီးကယဲၢ်ပှၤလၢအအိၣ်လီၤတဲာ်လၢအံၣ်စရ့လးအပှၤဟံၣ်ဖိခဲလၢာ်, ပှၤလၢယစိာ်အီၤ, လၢပှၤအဟၢဖၢပူၤလံၤလံၤ, လၢအဘၣ်တၢ်စိာ်အီၤလၢအမိၢ်ဒၢလီၢ်ပူၤလံၤလံၤသ့ၣ်ဧၢ, ဒီးယမ့ၢ်အဝဲဒၣ်တုၤလီၤလၢသုသးပှၢ်, ဒီးတုၤသုခိၣ်ဝါ, ယကစိာ်သုလီၤ. ယဲဒၣ်ယမၤတ့ၢ်, ဒီးယကစိာ်တၢ်, မ့ၢ်မးယကဝံတၢ်ယိးတၢ်, ဒီးယကမၤပူၤဖျဲးတၢ်လီၤ. ထါစံးထီၣ်ပတြၢၤ 71 အဆၢဖိ 16, 14, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ, ဒီးယကစံးထီၣ်ပတြၢၤနၤဒ်အံၤဒ်အါလီၤ. ယထးခိၣ်ကလီၣ်ဖျါထီၣ်နတၢ်တီတၢ်လိၤ, နတၢ်အုၣ်က့ၤခီၣ်က့ၤသ့သ့တနံၤလီၤ. အဂ့ၢ်ဒ်အံၤ, ယတသ့ၣ်ညါဘၣ်အတၢ်ဂံၢ်တဖၣ်ဘၣ်. ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနဝဲဧိၤလီၤ. ကစၢ်ဧၢ, နသိၣ်လိယၤလၢယဖိသၣ်ခွါထီၣ်လံၤလံၤ, ဒီးယဒုးနဲၣ်နတၢ်မၤလီၤလးတဖၣ် တုၤခဲကနံၣ်အံၤလီၤ. ဒီးတုၤလီၤစ့ၢ်ကီးလၢယသးပှၢ်ဒီးခိၣ်ဝါန့ၣ် ယွၤဧၢ, ယတချုးဒုးနဲၣ်ဒံးဘၣ်နစုလၢပှၤလၢခံတစိၤ, နစိနကမီၤလၢကယဲၢ်ပှၤလၢအဟဲတဖၣ်ဒီးလဲၤသဒၣ်ယၤတဂ့ၤ. ထါစံးထီၣ်ပတြၢၤ 124 ဆၢဖိ 1 တုၤလၢ 5, ဒီးခဲကနံၣ်အံၤ မ်အံၣ်စရ့လးစံး, မ့တမ့ၢ်ဘၣ်ယွၤလၢအအိၣ်လၢပပူၤဒီး တုၤပှၤဂဲၤဆၢထၢၣ်ထီဒါပှၤန့ၣ်, မ့တမ့ၢ်ယွၤလၢအအိၣ်လၢပသိဒီး တုၤအဝဲသ့ၣ်အသးထီၣ်ပှၤန့ၣ်, ပအိၣ်မူဒံးအဖၢမုၢ်ဒီး ကယူၢ်လီၤကွံာ်တ့ၢ်ပှၤ, ဒီးထံကလုာ်ဘၢကွံာ်တ့ၢ်ပှၤ, ဒီးထံမိၢ်ပှၢ်ကယွၤတ့ၢ်လၢပသးအဖီခိၣ်, ထံဒိၣ်ကယွၤတ့ၢ်လၢပသးအဖီခိၣ်လံလီၤ. ထါစံးထီၣ်ပတြၢၤ 48 အဆၢဖိ 13, အဂ့ၢ်ဒ်အံၤ, ကစၢ်တဂၤအံၤမ့ၢ်ပကစၢ် အစိၤစိၤအဃၣ်ဃၣ်လီၤ. အဝဲဒၣ်န့ၣ်ကဆှၢပှၤတုၤပသံလီၤ. ယဟဲချ့ချ့လီၤ, ဒ်သိးပှၤသုတဆံးန့ၢ်နခိၣ်သလုးတဂ့ၤ, ဒီးဟံးဃာ်တၢ်အိၣ်ဒီးနၤတက့ၢ်. ပှၤလၢအမၤနၢၤတၢ်န့ၣ် ယကမၤအီၤလၢဟံၣ်ထူၣ် လၢယကစၢ်အတၢ်လုၢ်ဟံၣ်ပူၤ, ဒီးတဟးထီၣ်လၢၤဘၣ်ဆူခိဘၣ်. ဒီးယကကွဲးယကစၢ်အမံၤ, ဒီးယကစၢ်အဝ့ၢ်ယရူၤၡလ့ၣ်အသီလၢအဟဲလီၤလၢမူခိၣ်, လၢယကစၢ်အအိၣ်အမံၤ, ဒီးယမံၤသီဒၣ်ယဲလၢအလိၤလီၤ. ပှၤအိၣ်ဒီးအနၢ် မ်အနၢ်ဟူတၢ်လၢသးန့ၣ်စံးဘၣ်တၢ်အိၣ်ဖှိၣ်တဖၣ်တက့ၢ်. လံာ်တၢ်လီၣ်ဖျါအဆၢဒိၣ် 3 အဆၢဖိ 12, 13. လံာ်ထါစံးထီၣ်ပတြၢၤ 71 ဆၢဖိ 14 တုၤလၢ 16, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ, ဒီးယကစံးထီၣ်ပတြၢၤနၤဒ်ယံာ်ဒ်အါလီၤ. ယထးခိၣ်ကလီၣ်ဖျါထီၣ်နတၢ်တီတၢ်လိၤ, နတၢ်အုၣ်က့ၤခီၣ်က့ၤသ့သ့တနံၤလီၤ. အဂ့ၢ်ဒ်အံၤ, ယတသ့ၣ်ညါဘၣ်အတၢ်ဂ့ၢ်တဖၣ်ဘၣ်. ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. ယကစံးလၢနတၢ်တီတၢ်လိၤထဲနဝဲဧိၤလီၤ. ယၡါယၤအဆၢဒိၣ် 40 အဆၢဖိ 28, 29. မ့ၢ်နတသ့ၣ်ညါဘၣ်, နတနၢ်ဟူဘၣ်, ယွၤမ့ၢ်ကစၢ်အထူအယိာ်, တၢ်တ့လီၤဟီၣ်ခိၣ်အကတၢၢ်တဖၣ်န့ၣ် တလီၤဘှါဘၣ်, ဒီးတၢ်တဘှံးဘၣ်အသးဘၣ်, အသူၣ်ဆးအသးဆးန့ၣ် ပှၤဃုတဘၣ်ဘၣ်. ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ဒီးပှၤလၢအဂံၢ်ဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. လံာ်ယိၤၡ့အဆၢဒိၣ် 6 အဆၢဖိ 1, 2, ဟဲက့ၤက့ၤသကိးဆူယွၤအအိၣ်တက့ၢ်. အဂ့ၢ်ဒ်အံၤ, အ့ၣ်ဖှီပှၤဘၣ်ဆၣ်ဒီးကမၤဘျါက့ၤပှၤလီၤ. တီၢ်ပှၤဘၣ်ဆၣ်ဒီးကဘိၣ်ဘံထီၣ်ပှၤလီၤ. ခံနံၤအလီၢ်ခံန့ၣ် ကမၤမူထီၣ်က့ၤပှၤလီၤ. သၢနံၤတနံၤန့ၣ် ကတူၢ်ဂဲၤဆၢထၢၣ်ပှၤ, ဒီးပကမူလၢအမဲာ်ညါလီၤ. လံာ်ထါစံးထီၣ်ပတြၢၤ 71 ဆၢဖိ 8 တုၤလၢ 10, ယထးခိၣ်ကပှဲၤဒီးတၢ်စံးထီၣ်ပတြၢၤနၤ, နလၤကပီၤကိးမုၢ်နံၤမုၢ်နၤဒဲးလီၤ. လၢယသးပှၢ်အဆၢကတီၢ်န့ၣ် ကွံာ်တ့ၢ်ကွံာ်ယၤတဂ့ၤ. ဖဲယဂံၢ်ယဘါလၢာ်ဒီး လဲၤသဒၣ်ယၤတဂ့ၤ. အဂ့ၢ်ဒ်အံၤ, ယဒုၣ်ယဒါကတိၤထီဒါယၤ, ဒီးပှၤလၢအကွၢ်ဟုၣ်ယသးန့ၣ် ကူၣ်ထီၣ်ဖးလီၤတပူၤဃီ, ဒီးစံးဝဲ, ယွၤလဲၤသဒၣ်လံအီၤလံ, လူၤဒီးမၤန့ၢ်အီၤတက့ၢ်. အဂ့ၢ်ဒ်အံၤ, တၢ်မၤပူၤမၤဖျဲးအီၤတအိၣ်ဘၣ်. ဒ်သိးနမုၢ်နံၤတဖၣ်ကထီထီၣ်လၢကီၢ်ပူၤ လၢယွၤနကစၢ်ဟ့ၣ်လီၤနၤဒီး ယူးယီၣ်နမိၢ်ဒီးနပၢ်တက့ၢ်. ပကဟ့ၣ်က့ၤတၢ်ဆၢကတီၢ် လၢပသရၣ်ဖျိမုၣ်တစိၢ်ဖိလၢအဝဲဒၣ် ကအဲၣ်ဒိးတဲဝဲဒၣ်တၢ်ကတိၤလၢပဝဲသ့ၣ်တဖၣ်လၢပကနုာ်လီၤန့ၢ်သီဂီၤတၢ်ကတိၤဖိတစဲးဝံၤဒီး ပကဟ့ၣ်က့ၤတၢ်ဆၢကတီၢ် လၢပဒ့ခွါသရၣ်ကျိာ်စုပူၤ လၢကမၤကတၢၢ်က့ၤ ဒီးပဝဲသ့ၣ်တဖၣ် ပကကိးသတြီထီၣ်ဝဲဒၣ် လၢနံၣ် လၢအမ့ၢ်ဒၣ် Happy New Year န့ၣ်လီၤ. အဃိန့ၣ် ပသးခုတနံၤညါအံၤ ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးတၢ်အခွဲး ပဆိကမိၣ်လၢပှၤဟဲဘါယွၤတမ့ၢ်ကအိၣ်ပျၢ်လဲၣ်, ဘၣ်ဆၣ်ပထံၣ်ဘၣ်ပဒီပုၢ်ဝဲၢ်သ့ၣ်တဖၣ် ဒီးတကးဒံးဘၣ် ပစံးဘျုးဘၣ်ပဒီပုၢ်ဝဲၢ်လၢမၤသကိးတၢ်သ့ၣ်တဖၣ် မ့ၢ်တၢ်သးခုဒိၣ်မးလၢတနံၤညါအံၤစ့ၢ်ကီးန့ၣ်လီၤ. တၢ်ဘျုးလီၤ. ဘၣ်တဲတၢ်တစဲးစ့ၢ်ဒီး ပကတဲဒၣ်ကစၢ်ယွၤကလုၢ်ကထါလီၤ. ယကွဲးဒံးဃာ် တၢ်စံၣ်တဲၤတဲလီၤဖိတယုၢ် ဘၣ်ဃးလၢနံၣ်သီလါသီလဲၤတၢ်ဆူညါအဂီၢ်န့ၣ် 2 မိၤၡ့အဆၢဒိၣ် 14 အဆၢဖိ 15, ဒီးယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိ ဒ်သိးအကလဲၤတၢ်ဆူညါတက့ၢ်. အဃိဒီး ယပာ်လီၤတၢ်ဂ့ၢ်အံၤန့ၣ်မ့ၢ်ဝဲဒၣ် နကလဲၤတၢ်ဆူညါဒ်လဲၣ်. အဃိဒီး နတၢ်အိၣ်မူနမ့ၢ်တဘှီလီၤနသး နလဲၤတၢ်ဒီးယၤတသ့ဘၣ်. တဘျီဘျီပဒီတံၤဒီသကိး ပဒီပုၢ်ဒီဝဲၢ် ပတဲသကိးတၢ်ဒ်န့ၣ်, နတၢ်အိၣ်မူ နမ့ၢ်တပီၢ်ယၢ်လီၤနသး နမၤသကိးတၢ်ဒီးယၤတသ့ဘၣ်. တဘျီဘျီန့ၣ် အခီပညီန့ၣ် လၢပတၢ်အိၣ်မူပူၤ ပကလဲၤတၢ်ဆူညါအဂီၢ်န့ၣ် ပတံၤပသကိးမ့ၢ်ဂ့ၤ, ပှၤတဂၤတဂၤဂ့ၤ, လၢပလဲၤသကိးတၢ် ပဖံးသကိးမၤသကိးတၢ်, ပမ့ၢ်တတီလိာ်သကိးပသးန့ၣ် ဆူညါပမၤသကိးတၢ်တသ့ဘၣ်န့ၣ်လီၤ. တၢ်ဂ့ၢ်တၢတခါန့ၣ် လဲၤတၢ်ဒ်ယွၤအတၢ်ပျဲအသိး, ယွၤအတၢ်ပျဲ, ကစၢ်ယွၤအတၢ်ပျဲ တဘျီဘျီ ပသ့ၣ်ညါလၢ ပှၤတနီၤနီၤန့ၣ်ကထီၣ်ပှၢ်လီၤ. ကအဲၣ်ဒၣ်အမါမ့ၢ်ဂ့ၤ ကအဲၣ်အဝၤမ့ၢ်ဂ့ၤ အမိၢ်တဘၣ်အသးဘၣ် အပၢ်တဘၣ်အသးဘၣ်. ဘၣ်ဆၣ်သနာ်က့ အဝဲခံဂၤန့ၣ် တဘၣ်အသးသနာ်က့န့ၣ် အမိၢ်ပၢ်တဘၣ်အသးသနာ်က့န့ၣ် အဝဲသ့ၣ် တိဖျိဝဲ တုၤလီၤလၢသးကမၤသံလီၤအသးမ့ၢ်ဂ့ၤ, သးကမၤဟးဂီၤလီၤအသးမ့ၢ်ဂ့ၤ အိၣ်အဃိဒီးမိၢ်ပၢ်ဘၣ်ပျဲအီၤ, ဒ်န့ၣ်အိၣ်ဝဲ. 1 မိၤၡ့အဆၢဒိၣ် 2 အဆၢဖိ 15, 17 န့ၣ်, မ့မ့ၢ်တၢ်သ့ၣ်ညါတၢ်ဂ့ၤဒီးတၢ်အၢအသ့ၣ်တထံၣ်န့ၣ်အံၤ န့ၣ်အီၣ်အသးတဂ့ၤ. အဂ့ၢ်ဒ်အံၤ, မုၢ်တနံၤလၢနအီၣ်န့ၣ် သံဒီးနကသံလီၤန့ၣ် အဝဲအံၤကစၢ်ယွၤမၢလီၤဝဲဒၣ်. ဘၣ်ဆၣ်သနာ်က့ မိၢ်ပၢ် မိၢ်ဒိၣ်ပၢ်ဒိၣ်ခံဂၤအီၣ်ဝဲ, လၢအီၣ်ဝဲအဃိဒီးကစၢ်ယွၤဘၣ်ပျဲလီၤ. သံဒ်တသံဘၣ်, ကစၢ်ယွၤနီၢ်ဟီထီၣ်ကွံာ်အီၤလၢ အ့ဒ့ၣ်တၢ်သးလီၤပူၤ လၢတဒိကနၣ်တၢ်အဃိန့ၣ် အဝဲသ့ၣ်တၢ်ဆိၣ်ဂ့ၤတအိၣ်လၢအဂီၢ်ဘၣ်. 1 မိၤၡ့ အဆၢဒိၣ် 4 အဆၢဖိ 6, ဒီးယွၤစံးဘၣ်စီၤကၤယံၤ, ဘၣ်မနုၤနသးထီၣ်လဲၣ်, ဒီးဘၣ်မနုၤနမဲာ်လီၤသပှၢ်လဲၣ်. နမၤမ့ၢ်ဂ့ၤဒီးတၢ်ပာ်ထီၣ်ထီနၤတအိၣ်ဘၣ်. အဝဲအံၤန့ၣ် စီၤကၤယံၤလုၢ်ထီၣ်တၢ်, အမဲာ်လီၤသပှၢ်မၤသံအပုၢ်, ဒီးကစၢ်ယွၤတဲအီၤ နမၤမ့ၢ်ဂ့ၤဒီး မ့ၢ်တၢ်ပာ်ထီၣ်ထီနၤတအိၣ်ဘၣ်. ဖိသဒါ လံာ်လူၤကၣ် 15 န့ၣ် အပၢ်တြီအီၤလီၤ. စံၣ်လီၤတဂ့ၤ, ဟးလၢဟံၣ်ပူၤတဂ့ၤ, အပၢ်ကတြီအီၤလီၤ. ဘၣ်ဆၣ်သနာ်က့တဒိကနၣ်, အဝဲစံၣ်လီၤဟးဝဲ အပၢ်ဘၣ်ပျဲန့ၢ်အကျဲလီၤ. ဒီးတၢ်ဆိၣ်ဂ့ၤတအိၣ်လၢအဂီၢ်ဘၣ်, တၢ်ခဲလၢာ်လၢာ်ကွံာ်ဝဲ, ဒီးဘၣ်ဟဲက့ၤပီၢ်ယၢ်လီၤက့ၤအသးန့ၣ်လီၤ. 4 မိၤၡ့ 22:32, ဒီးယွၤအကလူးန့ၣ်စံးဘၣ်အီၤ, နတီၢ်နကသ့ၣ်ယီၤသၢဘျီအံၤ ဘၣ်မနုၤလဲၣ်. ကွၢ်ကွၢ်, ယဲဒၣ်အံၤ ယဟဲထီဒါနၤလီၤ. အဂ့ၢ်ဒ်အံၤ, နကျဲမ့ၢ်တၢ်ပူထီၣ်လၢယမဲာ်ညါလီၤ. အဝဲအံၤစီၤဘံလး, စီၤဘံလးန့ၣ် စီၤဘၤလး မၢဝဲဒၣ်ပှၤဟဲဆူအအိၣ် မ့ၢ်လဲၤဆိၣ်အၢဝဲဒၣ်ပှၤအံၣ်စရ့လးဖိ, ဒီးအဝဲတဲဒၣ် ယကသံကွၢ်ဒ်ကစၢ်ယွၤဒံး, သံကွၢ်ကစၢ်ယွၤန့ၣ် ကစၢ်ယွၤတဲတဘၣ်လဲၤဆိၣ်အၢယပှၤဃုထၢဖိတဂ့ၤ လၢကစၢ်ယွၤတဲအီၤလံ. ဘၣ်ဆၣ်သနာ်က့ စီၤဘၤလးန့ၣ် ပျၢ်လီၤကဒီးဝဲဒၣ် ပှၤလၢအဒိၣ်န့ၢ် လၢမဲာ်ညါတဂၤ, ဒီးဟ့ၣ်ဝဲတၢ်ဘိၣ်အါဒိၣ်န့ၢ်ဒံးလၢမဲာ်ညါအဃိဒီး အဝဲဟဲဘျီဒီး တဲဒၣ်ခီဒံး, မ့မ့ၢ်ဒ်န့ၣ် ယကသံကွၢ်ဒ်ကစၢ်ယွၤဒံး, တၢ်ကစၢ်ယွၤမးတဘၣ်အသးန့ၣ်, ဘၣ်ဆၣ်သနာ်က့အဝဲ ကစၢ်ယွၤဘၣ်ပျဲအီၤ, ဒီးအဝဲလဲၤတၢ်ဒီးကသ့ၣ်န့ၣ်တလဲၤတၢ်ဘၣ်. ဒီးအဝဲတီၢ်ဝဲအကသ့ၣ်တုၤသၢဘျီ, ဒီးကသ့ၣ်ဒၣ်လဲာ်ကတိၤထီၣ်တၢ်, ဘၣ်မနုၤနဘၣ်တီၢ်ယၤဒ်အံၤလဲၣ်, နတီၢ်ယၤပှဲၤထီၣ်သၢဘျီလံ. နမၤနသးဒ်န့ၣ် ယနးမ့ၢ်ပာ် ယဃဲၣ်မ့ၢ်ပာ် ယကကျီသံနၤ. ဖဲန့ၣ်မူခိၣ်ကလူးလီၣ်ဖျါထီၣ်အသး, ဒီးကတိၤတၢ်ဒီးအီၤန့ၣ်လီၤ. အဃိဒီးအဝဲအံၤ တၢ်တဘၣ်အသးဘၣ်, တဘၣ်ကစၢ်ယွၤအသးလၢအဝဲကလဲၤဘၣ်, ဘၣ်ဆၣ်အဝဲသးလီဝဲဒၣ် စီၤဘၤလးအတၢ်ဟ့ၣ်ကနၢၤလၢအဒိၣ်အံၤအဃိန့ၣ်ဒီး လဲၤဝဲကစၢ်ယွၤဘၣ်ပျဲအီၤ, ပျဲနၤအံၤကစၢ်ယွၤမၢမူခိၣ်ကလူးအိၣ်ခိးအီၤ လၢကကျီသံအဂီၢ်န့ၣ်လီၤ. အဃိဒီးအဝဲအံၤ နမ့ၢ်လဲၤတၢ်ဒ်ယွၤအတၢ်ပျဲအသိးန့ၣ် တၢ်ဆိၣ်ဂ့ၤလၢနဂီၢ်တအိၣ်ဘၣ်. စံၣ်ညီၣ်ကွီၢ် 14:3, ဒီးအမိၢ်အပၢ်စံးဘၣ်အီၤ, မ့ၢ်ပိာ်မုၣ်လၢနဒီပုၢ်ဝဲၢ်အဖိမုၣ်အကျါ, လၢယပှၤကလုာ်အကျါန့ၣ်တအိၣ်ဘၣ်ဒီး, နလဲၤမၤန့ၢ်နမါလၢပှၤတဒိးဘၣ်တၢ်ကူတရံး, ပှၤဖလ့ၡသးဖိအကျါန့ၣ်ဧါ. ဒီးစီၤၡံၣ်ၡိၣ်စံးဘၣ်အပၢ်, မၤန့ၢ်အီၤလၢယဂီၢ်တက့ၢ်, အဂ့ၢ်ဒ်အံၤ, ဘၣ်မးယသးလၢအီၤလီၤ. အဝဲစီၤၡံၣ်ၡိၣ် အမိၢ်အပၢ်တဘၣ်အသးဘၣ်. ဘၣ်ဆၣ်သနာ်က့ အဝဲဘုစကု လၢ မၢဝဲအမိၢ်အပၢ်လဲၤဃ့န့ၢ်အီၤ ပှၤဖလ့ၡသးမုၣ်အဃိဒီး, တၢ်ဆိၣ်ဂ့ၤတအိၣ်လၢအဂီၢ်ဘၣ်. အဝဲဘၣ်တၢ်ဆဲးဘျီၣ်ကွံာ်အမဲာ်ချံခံခီလၢာ်, ခီဖျိလၢအဝဲလဲၤတၢ်ဒ်ယွၤအတၢ်ပျဲအသိးအဃိန့ၣ်လီၤ. 1 ၡမူၤအ့လး အဆၢဒိၣ် 16 အဆၢဖိ 1, ယွၤစံးဘၣ်စီၤၡမူၤအ့လး, နသးကအုးလၢစီၤစီလူးအဃိဆံးယံာ်လဲၣ်. အဂ့ၢ်ဒ်အံၤ, ယညိကွံာ်အီၤလၢစီၤပၤအလီၢ်လၢအံၣ်စရ့လးအဖီခိၣ်လံ. စီၤစီလူးအၢသီဒိၣ်နီၢ်မး တဒိကနၣ်ကစၢ်ယွၤအကလုၢ်ကထါ, တဒိကနၣ်လၢစီၤၡမူၤအ့လးအကလုၢ်လၢၤဘၣ်. မၤတၢ်ဒ်အသးဒၣ်ဝဲအဃိဒီး စီၤၡမူၤအ့လးအသးဘၣ်ဒိ အသးအုးလၢစီၤစီလူးအဃိ, ဒီးကစၢ်ယွၤကတိၤတၢ်ဒီးစီၤၡမူၤအ့လး, ဘၣ်မနုၤလၢနသးအုးလၢစီၤစီလူးအဃိလဲၣ်. နသးကအုးလၢစီၤစီလူးအဃိန့ၣ် ဆံးယံာ်လံ, ကဆံးယံာ်လဲၣ်. မ့မ့ၢ်ယၤန့ၣ် ယညိကွံာ်အီၤလံ, ယညိကွံာ်အီၤလၢ ပှၤအံၣ်စရ့လးဖိစီၤပၤအဖီခိၣ်လံ. အဝဲအံၤ လဲၤတၢ်ဒ်ယွၤအတၢ်ပျဲ, လဲၤတၢ်ဒ်တၢ်ဘၣ်ယွၤအသး ခံဘီတဘီန့ၣ် လံာ်မးသဲအဆၢဒိၣ် 7 အဆၢဖိ 21, ပှၤလၢအစံးဘၣ်ယၤ ကစၢ်ဧၢ, ကစၢ်ဧၢန့ၣ်, တမ့ၢ်အကလဲၤနုာ်ဘၣ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးန့ၣ်လီၤ. အဃိဒီးပှၤလၢအစံးဘၣ်ကစၢ်ဧၢ, ကစၢ်ဧၢ, ကိးနီၢ်ဂၤဒဲး, ပဝဲဘျၢထံသ့ၣ်တဖၣ် ပတၢ်ဘၣ်လီၤ. ပတၢ်စူၢ်တၢ်နာ်ဘၣ်လီၤ. ဘၣ်ဆၣ်သနာ်က့ ပှၤလၢအဘျၢထံဘျၢဝံၢ်တၢ်မံၤန့ၣ် အိၣ်အါမးလီၤ. ပှၤလၢအဘျၢထံဝံၤဒီးတအိၣ်မူဒ်ယွၤအတၢ်သိၣ်တၢ်သီသ့ၣ်တဖၣ်အိၣ်အါမးလီၤ. အဃိဒီး ပှၤလၢအကိးထီၣ်ယွၤ ကစၢ်ဧၢ, ကစၢ်ဧၢန့ၣ် တမ့ၢ်လၢအကနုာ်ဘၣ်ဆူမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ဒၣ်ထဲပှၤလၢအမၤတၢ်ဘၣ်ပာ်အသးလီၤ. လံာ် 3 ယိၤဟၣ်အဆၢဒိၣ် 3 အဆၢဖိ 11, ပှၤလၢအမၤတၢ်ဂ့ၤမး ဘၣ်ဃးဒီးယွၤလီၤ. 1 သ့းစၤလနံ အဆၢဒိၣ် 5 အဆၢဖိ 18, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. အဃိဒီးပှၤလၢအသ့ၣ်ညါဆၢက့ၤတၢ်ဘျုးတၢ်ဖှိၣ် စံးဘျုးစံးထီၣ်ပတြၢၤက့ၤ ကစၢ်ယွၤန့ၣ် မ့ၢ်တၢ်ဘၣ်ကစၢ်ယွၤအသးလီၤ. နမ့ၢ်လဲၤတၢ်ဘၣ်ယွၤအသးန့ၣ် တၢ်ဆိၣ်ဂ့ၤအိၣ်ထီၣ်အသးလၢနဂီၢ်လီၤ. လံာ်ဧ့ၤဘြံၤ 13:16, ဘၣ်ဆၣ်ဒီးတၢ်မၤဂ့ၤတၢ် ဒီးတၢ်ဟ့ၣ်ညီတၢ်န့ၣ်သးပ့ၤနီၣ်တဂ့ၤ. အဂ့ၢ်ဒ်အံၤ, တၢ်လုၢ်ဒ်န့ၣ်သ့ၣ်တဖၣ်န့ၣ် ဘၣ်ယွၤအသးလီၤ. တၢ်ဟ့ၣ်ညီတၢ်, တၢ်သးကညီၤတၢ်, တၢ်မၤဂ့ၤတၢ်န့ၣ် အဝဲအံၤမ့ၢ်တၢ်ဘၣ်ယွၤအသး 1 စီၤပၤအဆၢဒိၣ် 3 အဆၢဖိ 14, ဒီးနမ့ၢ်ပိာ်ယကျဲတဖၣ်, ဒီးတိၢ်န့ၢ်ယတၢ်သိၣ်တၢ်သီဒီး ယတၢ်မၤလိာ်ဒ်နပၢ်စီၤဒၤဝံးလဲၤတၢ်အသိးန့ၣ်ဒီး, ယကဒုးအိၣ်ကၢအိၣ်ခိးနၤလီၤ. နမ့ၢ်လဲၤတၢ်ဒ်နပၢ်စီၤဒၤဝံးအသိးန့ၣ်, နသးသမူန့ၣ် ယကဒုးအိၣ်ကၢအိၣ်ခိးနၤလီၤ. 1 စီၤပၤအဆၢဒိၣ် 14 အဆၢဖိ 8, ယွၤစံးဘၣ်စီၤယၤရဘး, ဒီးနတဒံးဘၣ်ယခ့ယပှၤစီၤဒၤဝံးလၢအတိၢ်န့ၢ်ယတၢ်သိၣ်တၢ်သီဒီး လူၤယၤလၢအသးဒီဖျၢၣ်ညါအသိး, ဒ်သိးအကမၤထဲတၢ်အလိၤလၢယမဲာ်ဘၣ်. နၤန့ၣ်နတလီၤအါဒ် ယခ့တီပှၤလိၤစီၤဒၤဝံးဘၣ်. နမၤတၢ်န့ၣ် တဒ်သိး စီၤဒၤဝံးမၤတၢ်န့ၣ် အခီပညီန့ၣ် အဝဲမ့ၢ်ပှၤတဂၤလၢ အမၤတၢ်ဒိကနၣ်ယကလုၢ်ကထါအဂီၢ်နီၤ. အဃိဒီး အဝဲအံၤကစၢ်ယွၤတဲဘၣ်ဝဲဒၣ် စီၤယၤရဘး, နတဒံးဘၣ်ယခ့ယပှၤစီၤဒၤဝံးလၢအတိၢ်န့ၢ်ယတၢ်သိၣ်တၢ်သီ, ဒီးလူၤယၤလၢအသးဒီဖျၢၣ်ညါအသိးဘၣ်. နီၢ်အ့စတၢ်အဆၢဒိၣ် 6 ဆၢဖိ 6 တုၤလၢ 9 န့ၣ်, အဝဲအံၤ ဘၣ်တနံၤန့ၣ် စီၤပၤန့ၣ် အဝဲမံဝဲတန့ၢ်, မံဝဲတန့ၢ်အဃိဒီး ဟးယဲၢ်ယီၤအသး, ဒ်အဆၢကတီၢ်န့ၣ် အဝဲတဲဒၣ်ပှၤကွဲးလံာ်သ့ၣ်တဖၣ်, သုသးဖးစါကွၢ်, သုကွဲးနီၣ်ဃါ လံာ်တၢ်ကွဲးနီၣ်သ့ၣ်တဖၣ်, ဒီးပှၤဖးအီၤဖဲန့ၣ်လီၤန့ၣ် ပှၤထံၣ်ဝဲဒၣ်လၢ စီၤပၤ ပှၤထံၣ်န့ၢ်အီၤလၢ စီၤမၤတကဲး, အဝဲတဲဘၣ်ဝဲဒၣ် စီၤပၤအခ့အပှၤ လၢပှၤခံဂၤန့ၣ် ကမၤသံကူၣ်ထီၣ်ဖးလီၤ, ကမၤသံဝဲဒၣ် စီၤပၤလီၤ. ဒီးဖဲန့ၣ်န့ၣ် အတၢ်တဲအီၤ ပှၤဝဲန့ၣ် တဲဘၣ်ဒ်န့ၣ် မၤပူၤမၤဖျဲးယသးသမူန့ၣ် သုတဟ့ၣ်အီၤတၢ်နီတမံၤ, သုတမၤတၢ်နီတမံၤ, အတမၤတၢ်နီတမံၤဘၣ်. ဟါ, မ့မ့ၢ်ဒ်န့ၣ်ဘၣ်မၤဒ်လဲၣ် ဖဲန့ၣ်ဘျီဒီး စီၤပၤအခ့အပှၤတဂၤန့ၣ် ဟဲထီၣ်လၢအအိၣ်, ဟဲထီၣ်ဖဲန့ၣ်ဝံၤန့ၣ် အဝဲတဲဒၣ် ပှၤလၢအမၤတၢ်ဘၣ်စီၤပၤအသးန့ၣ် ဘၣ်မၤအီၤဒ်လဲၣ်. ဟါ, ဖဲန့ၣ်ဘျီဒီး အဝဲသူၣ်ခုသးခုဝဲ, ဒီးဆိကမိၣ်ဝဲ, ပှၤလၢအမၤတၢ်ဘၣ်စီၤပၤအသးန့ၣ် ကမ့ၢ်ဒၣ်ယၤလီၤ. ဒီးတဲဒၣ် ပှၤလၢအမၤတၢ်ဘၣ်စီၤပၤအသးန့ၣ် ပှၤကဘၣ်ဒုးကၤအီၤလၢစီၤပၤအကူအသိး, ပှၤဒုးသီၣ်လၢစီၤပၤအပသံး, ဒီးဒုးဒီးလၢစီၤပၤအကသ့ၣ်လီၤ. ဒီးကဘၣ်ဟးလၢကျဲတဘိဘၣ်တဘိဒီးကဘၣ်ကိးထီၣ်ဝဲ, ပှၤလၢမၤတၢ်ဘၣ်စီၤပၤအသးန့ၣ် ကဘၣ်တၢ်မၤအီၤဒ်န့ၣ်လီၤ. ဒီးဖဲန့ၣ်န့ၣ် အဝဲတဲဘၣ်ဝဲဒၣ်အခ့အပှၤန့ၣ်, လဲၤမၤဘၣ်စီၤမၤတကဲး, ဒ်နတဲအသိး သုတလီၤတဲာ်နီတဖျၢၣ်တဂ့ၤ. ဒီးဖဲန့ၣ်န့ၣ် ပှၤဟးကိးဝဲဒၣ်လၢကျဲတဘိဘၣ်တဘိ, ပှၤလၢမၤတၢ်ဘၣ်စီၤပၤအသးန့ၣ် ပှၤကဘၣ်မၤအီၤဒ်န့ၣ်လီၤ. ဒီးလံာ်လူၤကၣ်အဆၢဒိၣ် 10 အဆၢဖိ 33 တုၤလၢ 37 အီၤန့ၣ်, ၡၤမရံ, ပှၤတဂၤန့ၣ် ပှၤဒိအီၤတီၢ်အီၤလၢကျဲမုၢ်ပူၤ, ဒီးပှၤလုၢ်တၢ်အဒိၣ်မ့ၢ်ဂ့ၤ, ပှၤလ့ၤဝံမ့ၢ်ဂ့ၤ လဲၤတမၤစၢၤအီၤဘၣ်. ပှၤမၤစၢၤအီၤဒၣ်ပှၤၡၤမရံလီၤ. ဒီးကစၢ်ခရံာ်ကတိၤဝဲတၢ်ကတိၤဒိဝံၤလီၤသံကွၢ်ဝဲဒၣ်အပျဲၢ်, ပှၤသၢဂၤအံၤကဲထီၣ် ပှၤလၢတမျၢ်ဒိၣ်အီၤတဂၤအဂီၢ် ကဲထီၣ်တၢ်မၤစၢၤဖဲလဲၣ်တဂၤလဲၣ်. အဝဲတဲၡၤမရံလီၤ. မ့မ့ၢ်ဒ်န့ၣ်ဒီး လဲၤမၤနဲဒ်န့ၣ်အသိးတက့ၢ်. အဃိဒီးပတၢ်အိၣ်မူဆူညါလၢနံၣ်သီလါသီအပူၤန့ၣ် ပကလဲၤတၢ်ဒ်ယွၤအတၢ်ပျဲအသိးဧါ, မ့တမ့ၢ် ပကလဲၤတၢ်ဒ်တၢ်ဘၣ်ယွၤအသးန့ၣ်, အဝဲအံၤ ပကအိၣ်ဒီးတၢ်ဆိကမိၣ်, ဒီးပကလဲၤတၢ်ဆူညါလၢနံၣ်သီလါသီအပူၤ, ဒ်ပဆၢတဲာ်လီၤပသးအသိးတက့ၢ်. တၢ်ဘျုး တၢ်ဘျုးဒိၣ်မးလီၤ. ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးလၢ တနၤအံၤ လၢပတၢ်ခိးသဂၢၢ်ဝဲဒၣ် ခရံာ်အနံၣ်ထီၣ်သီ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤပူၤအိၣ်ဒီးပှၤ စးထီၣ်လၢခီၣ်ထံးအကတၢၢ်လၢသးအဂ့ၢ်အဂီၢ်ဘၣ်ဘျုးဘၣ်ဒါအဃိ ပစံးဘျုးက့ၤကစၢ်ယွၤအသိးဒီးပစံးဘျုးဘၣ်က့ၤ လၢတနၤအံၤတၢ်ရဲၣ်တၢ်ကျဲၤအဖီခိၣ် လၢပမၤသကိးဘၣ်တၢ် လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ခီဖျိလၢတၢ်အိးထီၣ်တၢ်ဘါ လၢပတၢ်အိၣ်ဖှိၣ်နၢရပသရၣ် လၢဒိၣ်စ့ၢ်ကီး ပစံးဘျုးဆၢဂ့ၤဆၢဝါက့ၤအီၤ လၢတၢ်အိၣ်မူတၢ်မၤလိကစၢ်ယွၤကလုၢ်ကထါ ဒီးလၢတၢ်သးခုကစီၣ်တၢ်ဖံးတၢ်မၤပူၤစ့ၢ်ကီး ပဆၢဂ့ၤဆၢဝါ ကပှဲၤပှဲၤဘၣ်အိၣ်ဆူၣ်အိၣ်ချ့ဃုာ်ဒီး ပဝဲၢ်မုၢ်နီၢ်အဲၣ်ဒူၣ် ဒီးလၢအဝဲတၢ်ဟ့ၣ်ခီဟ့ၣ်နီၤပှၤလၢ တဆၢကတီၢ်နၣ်ရံၣ်အံၤဒၣ်လဲာ် ပဆၢဂ့ၤဆၢဝါစ့ၢ်ကီးအီၤ, မ့ၢ်ပှၤတဂၤလၢအိၣ်ဒီးတၢ်အဲၣ်လၢတၢ်သူၣ်ကညီၤသးကညီၤလၢတၢ်မၤစၢၤဆီၣ်ထွဲ ပှၤလၢအိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်အဃိဒီး ဒ်အဝဲတၢ်သူၣ်အိၣ်သးအိၣ်အသိးဒီးန့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါကပိာ်ထွဲထီၣ်အခံ မ့ၢ်ပတၢ်ဆၢဂ့ၤ ဒီးထုကဖၣ်စ့ၢ်ကီးန့ၣ်လီၤ. အန့ၣ်မဲာ်ညါ ပဆၢဂ့ၤဆၢဝါစံးဘျုးဘၣ်က့ၤ ပ ပသရၣ်ဒိၣ်လၢဟံးန့ၢ်တၢ်ခွဲးတၢ်ယာ် တၢ်ဆၢကတီၢ်ဃုာ်ဒီးပမိၢ်သရၣ်မုၣ် ဒီးလၢပသရၣ်ဖျိစ့ၢ်ကီး ပစံးဘျုးဆၢဂ့ၤဆၢဝါ ကိးဒံနီၢ်ဂၤဒဲး လၢတၢ်ထုကဖၣ်လၢပှဲၤခီဖျိလၢပမိၢ်သရၣ်မုၣ်စ့ၢ်ကီးနာ်က့န့ၣ် ပစံးဘျုးဆၢဂ့ၤဆၢဝါလၢတၢ်သးခုကစီၣ်တၢ်ဖံးတၢ်မၤပူၤ ကစၢ်ကဆိၣ်ဂ့ၤန့ၣ် မ့ၢ်ပတၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ပကမၤကတၢၢ်က့ၤ ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတဘျီညါအံၤ လၢထါအသီ 396, ယ့ၣ်ၡူးဆှၢဆူညါ, ယ့ၣ်ၡူးဆှၢဆူညါ, အိၣ်ဝဲဒၣ်လွံၢ်ဆၢလီၤ. မ့ၢ်ဝံၤဒီး သရၣ်ဒိၣ် ကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ် ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢဒုးလၢဒုးပှဲၤဝဲဒၣ်လၢခရံာ်အံၤန့ၣ်, ခီဖျိလၢ 2023 ပအိၣ်တ့ၢ်လၢကစၢ်ယွၤအပူၤဒီးကစၢ်ယွၤဆှၢပှၤ, ဒ်န့ၣ်အသိး 2024 လၢတနံၤညါအံၤ, တၢ်ဆၢကတီၢ်အဆိကတၢၢ်လၢကစၢ်အကလုၢ်ကထါသိၣ်လိပှၤလၢပကဘၣ်ပီၢ်ယၢ်လီၤက့ၤပသး, ဒီးလဲၤတၢ်ဒီးပာ်သးသီလၢပကစၢ်အပူၤ ဒ်တနံၤအံၤကစၢ်အကလုၢ်ကထါသိၣ်လိပှၤအသိး, တကးဒံးဘၣ် ကစၢ်အကလုၢ်ကထါလၢဒုးသ့ၣ်နီၣ်သိၣ်လီၤပှၤစ့ၢ်ကီး, ပသုတလဲၤတၢ်လၢတၢ်ဘၣ် သုတလဲၤလၢယွၤအတၢ်ပျဲတဂ့ၤ, မ့တမ့ၢ်ပကလဲၤတၢ်လၢတၢ်ဘၣ်ကစၢ်ယွၤအသး, ဃုာ်ဒီးတၢ်ထုကဖၣ်လၢဆှၢပှၤဘိၣ်ဘံပှၤ, အဒိၣ်ကတၢၢ်ယွၤအပှၤဂီၢ်မုၢ်လၢအိၣ်လၢသရိာ်စိမိၤပူၤထါညါ တီခိၣ်ရိၣ်မဲပှၤကိးဒံနီၢ်ဂၤဒဲးလၢယွၤအကလုၢ်ကထါ, ဃုာ်ဒီးကစၢ်ဖိမုၣ်ဖိခွါလၢတနံၤအံၤစးထီၣ်ဝဲဒၣ်ခီၣ်ကါအဆိကတၢၢ်တသီ, လၢတၢ်အိၣ်လၢကစၢ်အမဲာ်ညါ, လၢဖးဖီမုၢ်တၢ်ဘူၣ်တၢ်ဘါ, လၢ 2024 အဆိကတၢၢ်တသီလၢတၢ်စးထီၣ်မုၢ်နံၤဒီးကစၢ်ယွၤ ကိးဒံနီၢ်ဂၤဒဲးအလိၤ, ဒူၣ်ဖိထၢဖိကိးဒူၣ်ဒဲးအလိၤ, ကယဲၢ်မ့ၢ်စံးထံၣ်န့ၢ်တၢ်ဖံးတၢ်မၤအလိၤ, ယွၤအတၢ်ဆိၣ်ဂ့ၤကဒုးဘၣ်မုာ်ကုလၢၤအီၤ, ဒီးတၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကဲ ပကဆၢဂ့ၤဆၢဝါလၢအဆိကတၢၢ် ပကကိး Happy New Year ဘျီ ပကမၤစ့တုၤနီၤ Happy New Year ပကမၤသၢဘျီ, ယကမၤတဘျီ, သရၣ်တလူၢ်ကမၤတဘျီ, ပမးတိကမၤဒၣ်တဘျီ, ပမးတဂၤတဘျီ, မ့ၢ်ဘျီန့ၣ် ပကသးဝံၣ် Happy New Year to you all န့ၣ်လီၤ. ကဲ ဆိကတၢၢ် Happy New Year to you all. Happy New Year to you all. Same to you. Happy New Year to you all. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဘျုးဒိၣ်မးလၢတနံၤအံၤပဒီပုၢ်ဝဲၢ်သ့ၣ်တဖၣ် ဟဲလုၢ်ဒီးယၤတနီၤ ဒီးပသးခုဒိၣ်မးလၢတနံၤအံၤ ပတၢ်သဂၢၢ်ဘၣ်ဝဲဒၣ် 2024 န့ၣ် အဆိကတၢၢ်လၢတၢ်စးထီၣ်ဘၣ်ကစၢ်ယွၤ. ဒ်န့ၣ်အသိးပထံၣ်ဘၣ်စ့ၢ်ကီး ညါစ့သၣ် တံတီ မၤကဲ ပဒီပုၢ်ဝဲၢ် ဖၠူမ့ၢ်